ဖးဒိၣ်တံၢ်နီၤအံၤ, ယဖးကလဲဒံၣ်နီၤ ဒီပုၢ်ဝဲၢ်, ယမၤတသံဒံးဘၣ်. ဖးကလဲဒံၣ်တဒု ဒီပုၢ်ဝဲၢ်နီၤ. ဒီပုၢ်ဒီဝဲၢ်ဧၢ, န့ၢ်ဒီးလံ. ဝါ, ဒီပုၢ်ဒီဝဲၢ်ဧၢ, န့ၢ်အီၣ်တသိးဝဲဒု. န့ၢ်န့ၢ်. ဟဲက့ၤတံၢ်လံ. ဒီပုၢ်ဒီဝဲၢ်, ဖးဒိၣ်တံၢ်. ဝါ, ဘၣ်လံကဘၣ်, ဖးန့ၢ်မဲာ်ချံ. ပှၤပှၤတသ့ဒံၣ်ချီဒီပုၢ်ဝဲၢ်. နတ့ကျးလီၤယၤဖိမး. န့ၣ်. တ့လီၤတ့လီၤယၤနီၤဖိမး. တ့ကျး, လံဒုဒုဘၣ်ဒီးအီၣ်လၢမုၢ်မုၢ်. ဖဲကီးကဘ့ၣ်လီၤဒီးနီၢ်ကလ့သးဖျဲၣ်ယၤ. ဒ်ညါကဆူ, ကဆူဖျဲၣ်ဖျဲၣ်. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလံနီၤ, တဂီၤညါဒုး ပကလဲၤဃုတၢ်သ့ဒံၣ်နီၤ ဒီပုၢ်ဝဲၢ်နီၤ, ပလဲၤခူၣ်လိာ်တပီၢ်ခီ, ပလဲၤဃုလိာ်တယုၢ်က့လီၤ ဒီပုၢ်ဝဲၢ်, တနံၤညါဒုးဟဲ ဆွံဖိဒုးတီတီလီၤကွၢ်, ဒီဒူၣ်နီၤ ဒီပုၢ်ဝဲၢ်, ဆွံဖိဃုဒုဒီပုၢ်ဝဲၢ်, ဆွံဃုဒုနီၤ, ဆွံဃုဒုဒုးမ့ၢ်ဘၣ်တီၤဒုး ကနၢန့ၢ်ဘၣ်ပှၤယုၢ်ဒုး, အကျၢဒုးအကျၢ သၢဒုဒ့လီၤ, မ့ၢ်တအုးဒီး ဖဲတၢ်ကၠူဒီး ဖဲတၢ်ပျိဒ့လီၤနီၤ, မ့ၢ်ဝဲသၢဒုဒုး စးထီၣ်ဟးလိထီၣ်လီၤ, ကျၢနၢၤတၢ်ဒံးဘၣ်, ဘၣ်ဟးကွဲးလိထီၣ်မး, ဘၣ်ဆၢဘၣ်ဘၣ်, မ့ၢ်ယုၢ်ဒုဒုယၤနီၤ, ကဲပတတဲအါဘၣ်ဒီပုၢ်ဝဲၢ် ပလဲၤဘၣ်တကိး ပကမ့ၢ်ဖီဖီယၤနီၤ, န့ၣ် ဘၣ်တကိးဒီပုၢ်ဒီဝဲၢ်, အဘၣ်တကိးဒီးလၢ သ့ၣ်ဖံဖိကျါမုာ်မး, ကဲ ဒီပုၢ်ဝဲၢ်ခါခါဒုး ပထွံၣ်ဖိ မီၤတၢ်ပူၤနီၤ ဒီပုၢ်ဝဲၢ်, န့ၣ်, တၢ်ပူၤခံဆူကဘၣ်, ဖီခိၣ်ဆူဖီလာ်ဆူအကဲဘျၢၣ်ဃာ်, ဘျၢၣ်ပူယီၤသးစဲးဒီပုၢ်ဝဲၢ်, ကကျီန့ၢ်နီၢ်ခိၣ်ဒံးလီၤ, န့ၣ်, ဝံၤဒီးဘီကဆူကနါလီၤ, ကျီန့ၢ်နီၢ်ခိၣ်ဘိတဘိနီၤ ကမီၤနီၤ, ကျီန့ၢ်ဆိဒံးနီၤ, န့ၣ်, ကဲ ဒီပုၢ်ဒီဝဲၢ်, မ့ၢ်မိၢ်ပှၢ်ဝဲအိၣ်ဘၣ်ဒ်ယၤတဘၣ်ဘၣ်နီၤ, မိၢ်တၢ်အုးဒီးအစံၣ်လၢဃဲဃဲလဲၣ် တၢ်စံၣ်ထီၣ်လံဟးလီၤမး, ကယၤတဘၣ်, တၢ်မ့ၢ်စံၣ်, ခိၣ်ပယီၤဝဲယၤနီၤ. မိၢ်တၢ်အုးတနၢ်ဃုာ်, ဖးစူၤနၤဒီးနၤတဘူၣ်ဒိၣ်ဒိၣ်ဘၣ်, နီၢ်ဖိမးနီၤ. တၢ်ကွံာ်လဲၤ လဲၤမ့ၢ်ခိၣ်တိတၢ်အိၣ်ဝဲ, တၢ်အိၣ်ဝဲ, တၢ်အုးဟး စံၣ်လူၤနၢၤဝဲန့ၣ်, မ့ၢ်တၢ်စံၣ် တၢ်အိၣ်လၢခဲခဲ ကစံၣ်လီၤဖဲဟါ မ့တမ့ၢ်ဘၣ် တၢ်အိၣ်ဖဲတၢ်စံၣ်ထီၣ်လံဟါဒီး, နီၢ်, မ့ၢ်, တၢ်ပူၤလီၤခံဆူဝဲ. ကတံလဲၤလဲၤ, နီၢ်, ခိၣ်ပှ့ၤအခုဘၣ်, နီၢ်, ကဘျဲၣ်, ဟးလူၤနၢၤဝဲတဘၣ်လၢၤဘၣ်. တၢ်ပျိနၢ်သူဝဲဘၣ်. တၢ်စူၤဒီးနၤခူၣ်ဒၢခူၣ်ဒၢတၢ်, ဖဲန့ၣ်နဖးတၢ်ပျိန့ၣ်, တၢ်ပျိန့ၣ်နီၢ်ဘူးစ့ၢ်. တၢ်အကျီလဲၤလဲၤလဲၤ တၢ်, ဟီၣ်ခိၣ်ကျါဒုး ပှ့ၤကံနီၤ, ပှ့ၤယၤ. ကဲ ဒီပုၢ်ဒီဝဲၢ် ကခူၣ်ဆိဒီးနီၢ်တထံၣ်ဖိနီၤ, မ့ၢ်ဘၣ်တီၤဒုး ယုၢ်ကအိၣ်ဝဲနီၤ ကဘၣ်နီၤ, ဘၣ်ပှၤခိၣ်သၣ်ဃံမီၢ်န့ၣ်, မၤထံတၢ်နီတမံၤလီၤ, အစံၣ်လံဟီ သ့ၣ်ညါမး ယတဘၣ်. မၤကဲန့ၣ် မ့ၢ်အိၣ်တၢ်လိၣ်န့ၣ်လီၤ, နီၤ. တၢ်ခီၣ်ပှၢ် ပရၢခွဲးဟီၣ်ခိၣ်ဘၣ်န့ၣ် ဖးကနၤဒီးလီၤပာ်, မ့ၢ်တၢ်ပျိပျိဒီးတမီၢ်ဒၣ် လီၤဃာ်မိၢ်ပှၢ်, မိၢ်ပှၢ်န့ၣ်တမီၢ်ဒၣ်. ဖဲလဲၣ်, တဂၤဘၣ်သးနၢယံၤ ပှၤတပျဲလီၤ. ဖဲလဲၣ်ဖိ, နၢတဘၣ်လၢၤဘၣ်န့ၣ်, ထးနၢပြဲၤ, တၢ်မိၢ်ဝဲအိၣ်ဘၣ်ကါဘၣ်. တၢ်ဖျိထီၣ်လံ, တၢ်အိၣ်လီၤမ့ၢ်တၢ် မ့ၢ်ဘၣ်ပဒံဒီးယၤ, ဘၣ်ဒံကဲတခုမး, နီၤ, ခုအပူၤတဘၣ်နၤဆူလဲၣ်, ဝဲ, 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 ဖံဘိအံၤဒီပုၢ်ဒီဝဲၢ်, ဝါ, တၢ်အိၣ်ဒီးခုဘၣ်နီၤ, ဖးဒိၣ်အခုဘၣ်, ဖးဒိၣ်တံၢ်, ဝါ, လီၤတံၢ်ကျါ ဒီပုၢ်ဒီဝဲၢ်ဧၢ, မ့ၢ်တၢ်, ဒီပုၢ်ဒီဝဲၢ် ဖးဒိၣ်တံၢ်နီၤအံၤ, ယဖးကလဲၤဒ်နီၤ ဒီပုၢ်ဝဲၢ်, ယမ့ၢ်တသံဒံးဘၣ်, သံတဂ့ၤဒံးဘၣ်နီၤ, ယပတုာ်ဖိအံၤန့ၢ်ပှၤနီၤ ဒီပုၢ်ဝဲၢ်. တနၢ်ဃုလီၤဒီး ဆိကမိၣ်သးလၢ အကစၢ်ဒုး ကစ့လီၤ တၢ်မ့ၢ်တၢ်ထွံၣ်ဖိမီဒံး, ယအံၤ ဖးဒိၣ်တံၢ် ဒီပုၢ်ဒီဝဲၢ်ဧၢ, ထွံၣ်ဖိအံၤဘၣ်ခိၣ်သၣ်နီၤ, တၢ်မ့ၢ်တၢ် ခိၣ်သၣ်တတဘိးအံၤဘၣ်တယဲၢ်ဘၣ်, သးခုမးနီၤ ခုဘၣ်နီၤ, န့ၢ်လံ ဒီပုၢ်ဒီဝဲၢ်, န့ၢ်လံ, မ့ၢ်သံဒံးဘၣ်, သံဒံးဘၣ်, တၢ်ပူၤလၢ်ဝဲ, ပတၢ်ပျုၤဝါလဲၤလိနၤ, အဝဲဝါထုးထီၣ်လိဝဲဒၣ်ဒီးပှၤတဂၤ, တၢ်အိၣ်လၢတၢ်ဖီလာ်လီၤဒ်န့ၣ်, တၢ်သ့ၣ်တခိၣ်ခီၣ်ထံး, မိၢ်သးအတမီၤလၢၤဝဲဒီး ဆိကမိၣ်သးလၢအိၣ်ဘၣ်, ဆိကမိၣ်သးအိၣ်ဘၣ်ဒီး ဘၣ်ဒီး ဖိသၣ်မ့ၢ်မၤဒီးအစံနီၤ, သးခုယၤခုပၢ် သးခုပျံၤနီၤ, န့ၣ်ယတဒုးလံဒီပုၢ်ဝဲၢ်နီၤ, ဝဲဂီၤနီၢ်ကုဒုးန့ၣ်ယတဒုး, ဂီၤနီၢ်ကုဘၣ် ဟဲဒၣ်ဂီၤဒိၣ်ဒိၣ်ယဲဘၣ် ဟဲဒၣ်ခိးနၣ်ရံၣ်ဘျဲၣ်, ဟဲကီးဟဲဒၣ်လၢကျဲဒ်ထံၣ်တၢ်သ့ၣ်တဒၢ ပကက့ၤတရီပၠးကွၢ်ထံ, ပကန့ၢ်ဒ်ယၤ, ဘၣ်ခဲပကန့ၢ်ဒ်ပဖီဝါဒ်ယုၢ်ဒ်တၢ်သုသ့သ့လီၤ, မ့ၢ်နီၤ, ပကက့ၤတိၢ်လီၤသးလၢတၢ်သုခီၣ်ထံးလီၤဒီပုၢ်ဝဲၢ်နီၤ, ကဲ ဒီပုၢ်ဒီဝဲၢ်နီၤ, တခါဒုးထွံၣ်ဖိမီၤဒီးလံနီၤ, ထွံၣ်ဖိမီၤဒီးလံ, အဝဲဒီးအဝါတၢ်ပူၤဒီးလံ, တၢ်ကပၤဒီးခုဘၣ်, ပက့ၤဃီၤဘၣ်လၢတၢ်သုဒီဒံးဘၣ်ဒီပုၢ်ဝဲၢ်, ကွၢ်န့ၣ်ဆိလၢထွံၣ်ဖိမီၤဒီးလီၤ, မ့ၢ် ဖးတၢ်ပျုၤန့ၣ် ဖးတၢ်ပျုၤန့ၣ်လၢပူၤ, တၢ်လီၢ်ပှၤလီၢ်ခိၣ်ယုၢ်လီၢ်ယဲဒီး ယုၢ်အိၣ်ဝဲတၢ်လဲၣ်, ယုၢ်ဝဲမဲအိၣ်ဒၣ်ဟီ, မ့မ့ၢ်တၢ်စူၤဃါဒီး, တၢ်စူၤလီၤယီၤထီၣ်ဒီး, ဒီပုၢ်ဒီဝဲၢ် ထွံၣ်ဖိမီၤန့ၣ်ဒီးပှၤယုၢ်လံနီၤ, ဟါ မူကိးဒုန့ၣ် အိၣ်တယံၤက့ဘၣ်နီၤ, ခိၣ်ပၠးဝဲယၤနီၤ, ခိၣ်ပၠးဝဲယၤ, လီၤဟိထီၣ်ကဲလီၤ, မ့ၢ် လၢဝၣ်ဖိကျါနီၤ, ဘၣ်တီၤအိၣ်ညီ, မ့ၢ် တၢ်ဘၣ်တကိးဒီးခဲကိးနီၤ ဒီပုၢ်ဒီဝဲၢ်, ဒီပုၢ်ဝဲၢ်ကျီၤဟိထီၣ်ဆိဒံး, မ့ၢ်, ကဲ ဒီပုၢ်ဝဲၢ်ပကခူၣ်လီၤနီၤ, ထွံၣ်ဖိစံၣ်လဲၣ်န့ၣ်, မ့ၢ်လီၤစံၣ်လၢ်, စံၣ်လဲၣ်, တၢ်ပိာ်ဆူ ခိၣ်ယုၢ်ကန့ၢ် သ့ၣ်ညါဘၣ် ခိၣ်ပယီၤနီၢ်စ့ဖိယၤ. မ့ၢ် ဒီပုၢ်ဒီဝဲၢ် ကဲ ကဲတၢ်ယုၢ်ပူၤထီၣ်ခိၣ် အလီၤဆီၣ်. ယန့ၣ် အီ ယန့ၣ်န့ၣ် ခုဘၣ် လီၤမၢ်ညီ ပူၤလီၤမၢ်ညီနီၤ. မ့ၢ်လၢပီၣ်တူာ်ပီၣ်ညီ မၤဆဲးဖိလီၤပာ်ဒီးနီၣ်က့ၤ နခုသးဂီၤလီၤပာ်ဒီးနီၣ်က့ၤနီၤ. တၢ်ဂီၤညါဒုး န့ၢ်အယုၢ်ဒုးလံနီၤ ခုဘၣ်နီၤ. ဟဲဒၣ်လီၤပှၤဖိအဆူလဲၤလဲၤ တထီၣ်ဒံးဘၣ်. ထီၣ်ဒံးဘၣ်ဒီး ဒီပုၢ်ဝဲၢ်ကခူၣ်ဆိဒီးပယါဒီးနီၤ. မ့ၢ် ပှၤဘၣ်တကိးလၢခဲကိးပကန့ၢ်ယါနီၤ. မ့ၢ် ပှၤဒီပုၢ်ဝဲၢ်တၢ်ပူၤဆူဖးန့ၣ်နီၤ, ယုၢ်ပူၤထီၣ်ခိၣ်နီၢ်ကီၢ်ကၢ်လီၤ. ခူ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 တၢ်ချး တၢ်ချးဘျီဟဲက့ၤကဒီးယါဒီးလံ. ပှၤဟဲက့ၤခူၣ်ဒီးကၢ်ဖးယံာ်ဒီးလံ. ပှၤ နမ့ၢ်ကိးခူၣ်လီၤကၢ်လီၤ ခူခူခူဘျီတၢ်လီၤဘၣ်ခူၣ်လီၤစိးကဒီး, တၢ်လီၤခူၣ်လီၤဘူးဟီၣ်ခိၣ်လံ. မ့ၢ် ခူၣ်လီၤဘူးဟီၣ်ခိၣ်ဝဲ ခူၣ်လီၤဘူးဟီၣ်ခိၣ်ဘၣ်ဘျီ, နခူၣ်န့ၢ်ဘၣ်ယီၤကလၢ, ဖးန့ၣ်လီၤယဒုး, ဆိကမိၣ်မိၢ်ပှၢ်ကဘၣ်ဒိ မိၢ်ပှၢ်မ့ၢ်ဒိဘၣ်ဒ်ဟီၣ်လီၤယဒၣ်. မ့ၢ်အိၣ်န့ၣ်ကဲလံ ခုဘၣ်ဒိဆံးအသ့ၣ်ညါဘၣ်. ကန့ၣ်ဟီၣ် ကန့ၣ်လီၤ. ပှၤဒီးဘၣ်ခူၣ်ကဒါက့ၤဒီးလၢကစၢ်ဟၢလါပူၤဘၣ်ခူၣ်တၢ်ယၤနီၤ ဒီးယၤမ့ၢ် ခူၣ်ယၤဘၣ်ဒီး မ့ၢ်ပျံၤလၢပူၤလီၤဘၢသ့ၣ်. တၢ်ခံဒုန့ၣ်က့ၤဒံးဘၣ်, တထံၣ်လဲၣ်. တၢ်ဖိခံဒုန့ၣ် သ့ၣ်ညါဘၣ်ဒီးမ့ၢ်က့ၤ က့ၤက့ၤလၢမူကိးလဲၣ်ကိးက့ၤအီၤ, အပူၤဖျိတၢ်စိၤဘၣ်, က့ၤပျီပျါက့ၤလီၤ, တထံၣ်ယၤ လၢတၢ်စိၤဒီးခိၣ်တစဲးဖိတုၤက့ၤလဲၣ်နီၤ, မ့ၢ် ပှၤဝၤဘၢဝၤဘၢဘၣ်ဝဲ ဟဲခိၣ်လီၤဘၢဘၣ်, ပှၤခိၣ်ဘၣ်နးသံဘၣ်ဝၤဒီးခိၣ်နး, က့ၤဟဲက့ၤကဒါလၢခံယၤ Sorry, sorry. တၢ်ဘၣ်ခိၣ်သၣ်, တၢ်ဘၣ်ခါ, နဘၣ်ကၠိဒ်လံဖး, ဆိကမိၣ်မ့ၢ်န့ၣ်, ပှၤဟ့ၣ်တဝါဒီးအယၤဘၣ်, ကဲတၢ်ဖိဟဲက့ၤယၤဟီ, အဃၣ်ခံဒီးအယၤဘၣ်, ဝၤမ့ၢ်အယၤဟ့ၣ်နဝါ, မ့ၢ်တၢ်အုးဒ်က့ၤဒံးဝဲလဲၣ်, က့ၤဒံးဝဲ, မ့ၢ်ဝၤထီၣ်ကဒါတၢ်လီၢ်ခံ, န ဟီၣ်ခိၣ်ဖဲန့ၣ်လီၤနီၤ, ဖဲဒၣ်ပူၤဆူန့ၣ်ကဲလံနီၤ, ကဲ နပဝဲကခူၣ်ဆိဒီးပျၢ်ဖိဒီး, ပှၤဘၣ်ဖးယံၤဒံးဘၣ်ဒီး, ပှၤမၤတကိးဒီးခံကိးနီၤ, ကဲ ဒီပုၢ်ဝဲၢ်နီၤ, ခူၣ်တန့ၢ်ဒံးဘၣ်နီၤ, မ့ၢ်ပကန့ၢ်တပျၢ်သ့ၣ်ညါဘၣ်, တၢ်ပူၤဆူဝဲလဲၤကဲ, လဲၤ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  ခူၣ်တၢဘျီဟဲက့ၤ ခူၣ်ဒီးကဲ ခူၣ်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 တၢဘျီဟဲက့ၤလၢဘျီ, လဲၤကဒီးကဲ, ပှၤ ဆိကမိၣ်တၢ်ပျၢ်န့ၣ်ကဖျိးထီၣ်ဖဲကဲလီၤ, ပှၤ သံးပ့ၤညီလီၤ, ပှၤမီၢ်လံဘၣ်ဒီပုၢ်ဝဲၢ်, ခူၣ်တၢ်ဒုးခါဒီးတၢ်ကိၢ်လီၤကျ့ကျ့လံ, နၣ်ရံၣ်ဘျဲၣ်လံ, ပနၣ်ရံၣ်, ကတုၤအနၣ်ရံၣ်ဆံးလီၤ, ဆိကမိၣ်က့ၤတဆူတၢ်ဆူယဲလီၤဒီပုၢ်ဝဲၢ်, တၢ်ပူၤဆူအံၤဒုး က့ၢ်ကူမီၤလီၤကယါပာ်, အကဲယိၣ်ဝါမဲာ်ပူၤလီၢ်လံၤမး, လၢဆူပူၤထီၣ်ခိၣ် လၢဆူပူၤထီၣ်ခိၣ်, အ့ အံၤလီၤသးတဂ့ၤ, ခူၣ်န့ၢ်သံးယံၤ, ခူၣ်တပှၢ်တၢ်ယဲလီၤ, ခူၣ်ထီၣ်န့ၢ်နၣ်ရံၣ်ဘျဲၣ်ကမူတဲ, နၣ်ရံၣ်ဘျဲၣ်လံ, လီၤဘၣ်နီၤ ဘၣ်ပှဲၤလီၤဒီပုၢ်ဝဲၢ်နီၤ, ကခူၣ်ဆိဒီးလီၤဒီပုၢ်ဝဲၢ် ကခူၣ်ဖျိးလီၤဒ် ပှၤဝဲဒ်မိၢ်ပှၢ်ကအိၣ်ယါနီၤ, ခူၣ်ဖျိးလီၤလီၤဒ် ကဲဒီပုၢ်ဝဲၢ် ထံၣ်လံဖဲညါဒုး, မၤမ့ၢ်မုၢ်နီၤဒုး နီၢ်ခုမီ နီၢ်ခုဘၣ်ထံၣ်လံ, ပကၠူပျဲဒံး, ယသ့ၣ်တဖဲလီၤဒီး ယခူၣ်ဖျိးလီၤလံ ယမၤသီၣ်တၢ်လံ ဟဲလီၤလီၤ, ပကၠူပျဲဒံးဒီး, ယုၢ်ဃိ ယုၢ်ဝါမဲာ်ဒီး ယတဘၣ်ဒံးဘၣ် ထံမုၢ်ကီၢ်နၤဒုးကဲလီၤပြူ, ဘျီယသ့ၣ်တဖဲလီၤ သ့ၣ်န့ၢ်ဘၣ်ယါ, ဘၣ်သ့ၣ်တဖဲတကုာ်တကုာ်ကါသ့ၣ်, မၤဒ်အီၤလၢန့ၣ်လီၤယါ, ပှၤမၤကဲန့ၣ်ဘၣ်ဒ်ယံၤကလၢနီၤ, အမ့ၢ်စံၣ်အီၤဒီးထံနုာ်ဘၣ်လၢၤဝဲလဲၣ်, နုာ်ဘၣ်လၢၤဘၣ် ခုဘၣ်တၢ်ခဲ နခုဘၣ်ထဲထံလံ ဒီပုၢ်ဒီဝဲၢ် သးခုပျံၤဒီးအံၤ, ဘၣ်ခူၣ်ယဲၢ်သ့ၣ်သးခုမး, သးခုဝဲခုမး မိၢ်ပှၢ်မ့ၢ်အိၣ်ထီၣ်ကွဲလံ, မ့ၢ်ဒီးခုဘၣ်, မ့ၢ်တန့ၢ်အီၤတၢ်သုဒ်ပှၤနီၤခါဒံးဘၣ်, ခုဝဲဘှဲယါလီၤ, ကွၢ်ဘၣ်တကိးလီၤ, ကခူၣ်ထီၣ်သီတကုာ်တကုာ်တကုာ်, ပှၤခူၣ်တမီၢ်လံဘၣ်ယဲဒုး ပကၠူပျဲ တကုာ်တကုာ်တကုာ်ဒီးဆိကမိၣ်လီၤ, လီၤကဆဲးသံအီၤယဲန့ၣ်ဘၣ်ယါ, ယန့ၣ်ဟီ, မၤယန့ၣ်ဟီ, မၤယန့ၣ်ဘၣ်တမ့ၢ်အီၤဘၣ်ဒီး, မ့ၢ်အီၤဘၣ်, တၢ်လီၢ်တၢ်ခဲကလၢာ်, ကဲစံၣ်အီၤဘၣ်, ဝၣ်ဖိကျါယဲ ထွံၣ်လူၤတချုးဘၣ် ကစၢ်လူၤတချုးဘၣ်. ခူအီၣ်တၢ်လၢဝၣ်ဖိကျါလီၤဖဲ ဝၣ်ဖိပြံဒံးပြီကဒီး အကဲဝၣ်မံၤဟီ ဝၣ်ကျ့ဟီ ဝၣ်မံၤဖိကျါနီၤ. ဖိကၠူပျဲဟံၣ် ယုၢ်ခိၣ်ထံ ယုၢ်ခိၣ်ထံအီၤကဘၣ် ဒီးတၢ်ပကဒိၣ်လီၤတၢ် ထံအံၤ အဖျါမး အဘၣ်လၢခံပူၤဒီးတၢ်လီၤ ခံပူၤတၢ်လီၤ ဖဲညါ ယခိၣ်သၣ်ဃံယဲနီၤ ယဃုဘၣ် မ့ၢ်အကဘၣ် အခံမဲအီၤကဘၣ် ဖီကယီကယီဒီး န့ၢ်လံဒီးဝဲ ဖးကလဲၤဒံ တံၢ်ကျါ ဖးဒီးလီၤနီၤကဘၣ်နီၤ ဖးကလဲၤဒံ ဖးကလဲၤဒံဒီးဝဲ ဖးကလဲၤဒံတဒု ဒီပုၢ်ဒီဝဲၢ်ဧၢ န့ၢ်ဒီးလံ ခိၣ်ဒုးခိၣ်ယံာ်မးဒီးဝဲ သးခုသ့ နာ်က့ဒုး မိၢ်ပှၢ်ကၢ်ဘျီဒုး သးခုမး နကမိၢ်နီၤ ဃိညါ တမီၢ်ဘၣ်ဒီးဝဲ လဲၤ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  ကတၢၢ်ဘျီဟဲက့ၤဒီးလိၣ်ဟီၣ်ခိၣ်လာ် ဟဲက့ၤက့ၤဘျီက့ၤဒီးကဲ က့ၤဒီးကဲ ပှၤဖးန့ၢ်လီၤ နာ်က့န့ၢ်ဘျီဒုးသးခုလီၤ ကမိၢ် ဖးဒိၣ်တံၢ်နီၤ ဖးဒိၣ် သံဒံးဘၣ် ဒီပုၢ်ဒီဝဲၢ် ဖးကလဲၤဒံး တတဒုးသ့ၣ် ဖးကလဲၤဒံးလီၤ ဖးကလဲၤဒံးလီၤ န့ၢ်သီၣ်ဘၣ်ဒီးယခုဒံး အန့ၢ်သီၣ် အန့ၢ်သီၣ် အဂီၢ်ဒိၣ်ပျံၤ သးဘၣ်ဒီးဝဲ သးခုမးနီၤ ကမိၢ်နီၤ သးခုပျံၤ ပကလဲၤဃုဘၣ်တကိးဒီး မ့ၢ် ပလဲၤကရီတၢ်သုဘၣ်တကိးဒီးဝဲ လဲၤတိၤလီၤသးတၢ်သုခီၣ်ထံးလီၤတပျဲနီၤ မ့ၢ် တဘျီတဂီၤညါဒုးခံဒုလံနီၤ မ့ၢ်ခံဒုလံ သးခုမး သးခုမး တၢ်ဝဲဒုးဒုးခိၣ်ကၠိဖိက့လီၤ မ့ၢ် ဘျီဆူဖိအံၣ်ထုးဒီးဝဲဒၣ် လၢဝဲဒုးဒုးခိၣ်တမီၢ်ဘၣ် အကဲယုၢ်ဝဲမ့ၢ်ပူၤနီၢ်ကီၢ်ကၢ်မး ယုၢ်ဝဲမ့ၢ်ပူၤနီၢ်ကီၢ်ကၢ်လီၤ ကဲ ပကတရီတၢ်သုဒီးဒၢးဟံၣ်ဒီးဝဲ မ့ၢ်ဒီးဖးဒိၣ်ညါပှၤဂီၤနီတဘျီဒံးဘၣ် ဒီးကမိၢ်လၢ ရီဘၣ်တကိးလၢ တၢ်တဒၢဘၣ်တထံၣ်တၢ်ဘၣ်ဝဲဒၣ်ဝဲ ဝဲဒုးအလါ အဆိကမိၣ်ဒၣ်ဒုး အဆးတံၢ်မးဆိကမိၣ် ကဲမၤကဲဒ်ကမၤန့ၢ်နီၢ်ခိၣ်ကြၢ်ဒ်ဒီး ဂီၤဟီလီၤဒီးဝဲနီၤ တၢ်လီၤမၢ်မၤမၤတၢ်သ့ၣ်မုာ်ဘၣ်သ့ အကဲတၢ်ရၢ်အါ ဆိကမိၣ်တၢ်န့ၣ်ဒီး အကဲ ဝဲဒၣ်သိး ဝဲမ့ၢ်ကွၢ်ဝဲတသ့ယဲၢ်ဘၣ် အိၣ်ဒီးသ့ၣ်သုမုၢ်အ သ့ၣ်သုမုၢ်အါ ဘၣ် တၢ်သုတအီၣ်ဘၣ်တၢ်သုဒံး အံၤပှၤတဘ့ၣ်ဒံး အိၣ်ဒီးသ့ၣ်သုမုၢ်ဘၣ်နီၤ နီၤဒီးတၢ်သ့ၣ်သုနီၤ အိၣ်ဒၣ်ဘၣ်ဝဲတီၤပူၤနီၤ ဘၣ်တီၤပူၤ ကရီဝဲအါယၤဘၣ်န့ၣ် တၢ်တဘိန့ၣ်အိၣ်ဝဲန့ၣ် အိၣ်နီၤလၢ ဒ်အိၣ်ဘၣ်ဃီ ဆူမး တယၤတဘၣ် အိၣ်ဒ်ဖိပြံလဲၤလဲၤဒီး ဖိပြံဒၣ်ဝဲ ဖိပြံသ့ၣ်ဝံၤ လၢအလီၤတဘၣ်ယဲၢ်ဘၣ်န့ၣ် အိၣ်ဒီးသ့ၣ်သုမုၢ်ဘၣ် အိၣ်ယကယၤတဘၣ် ဒ်ဖိပြံလဲၤလဲၤလီၤဒီပုၢ်ဝဲၢ် ကဘၣ်တက့ၢ်လီၤဝဲ အဝဲက့ၤဒံးဘၣ်ဒီးတဘၣ်ဘၣ် အိၣ်နီၤဒီးသ့ၣ်သုမုၢ်ဘၣ် ဒ်ဒ်အိၣ်ဝဲနီၤ ဒ်ပြံနီၤ မ့ၢ်အိၣ်ဒ် ပြံဒၣ်ဝဲနီၤ နၤယၤဘၣ်ဟးတိၢ်ဒၣ်ကလီၤ ဒ်သွါအိၣ်အါလၢသုမှဲနံၤဘၣ် လၢသုမှဲနံၤဒ်အိၣ်အါ မ့ၢ်ကျီမ့ၢ်ဂီၤသုမှဲနံၤနၤ ယသ့ၣ်ကွၢ်အံၤဝဲဆါယဲၢ် တဲသုမှဲနံၤနၤ နီၤသုမှဲနီၤ ဒ်ဖိပြံလဲၤလဲၤနီၤ ဝါတလၢ်နီၤ ဝါတလၢ် ဒ်ဖိပြံသ့ၣ်အီၣ်ဝံၤဒီး ဝံၤလီၤတံၢ်လီၤ သုမှဲနချီခိၣ်အဂီၢ် မ့ၢ်တၢ်လီၤဆံၣ်တဘၣ်ဘၣ်တက့ၢ်မနီၤ ဘၣ်ဘၣ်ယၤ ဒ်ဖိနၢ်တဘၣ် ယသးကမျၢၢ်ယကစၢ်န့ၣ်နီၤ သးဖှံမးတၢ်တဂီၤညါ တၢ်ဝဲကျးက့ၤလဲၤလဲၤ က့ၤလဲၤနတၢ်ဖိခံဒုန့ၣ် ကွဲးလံာ်ဘၣ်နီတဘျီဘၣ်န့ၣ် အဟးဝဲဒီးနဟးခူၣ်ပၠးဒီးဟံၣ်ဝဲန့ၣ် အကယဲၢ်ယၤတၢ်ဘၣ်ဘၣ် မ့ၢ်နီၤ မ့ၢ်ဟးဂီၤယိယိန့ၣ် ဟးဝဲဒီး ဟးဂီၤယိယိနီၤဒီး နမ့ၢ်ဟးအိၣ်ကိးမုၢ်နီၤဒီး တၢ်ဖိတၢ်ဂီၤညါ ဒီးခိၣ်ယုၢ်ကပၢၤထီၣ်ယဲ တၢ်သ့ၣ်ဝဲဆါလၢ တၢ်သ့ၣ်ဝဲမ့ၢ်ဝဲဘၣ်ဟဲခွဲးကွၢ်ဟဲဒၣ်န့ၣ် အိၣ်ဒံးဖိပြံဝဲမၤမုာ်ဘၣ် ကဲသုမ နဃီဒီးဟီလၢန့ၣ် တၢ်ခီပမ့ၢ်ပာ်လီၤတၢ်မဲာ်ညါဒီးနးလၢပကစၢ် မ့ၢ် မၤဒီး ကဲသုမုၢ်အါကလဲၤကထုးဖိဒီး မ့ၢ် ကဲလီၤပဒီးဝဲ ကဘီးလီၤလဲၤလီၤ အိၣ်ဒံးဖိပြံလဲၤလဲၤလီၤဒီး အံၤသုမ နဒွးကဲဝဲယၤ ဒ်လဲၤလဲၤဒီး ဒ်ဖိပြံနာ်က့ ဝါပာ်ဒီးဝါဝါ အန့ၣ်ဒီး ဝါ ဒီပုၢ်ဒီဝဲၢ်ဧၢ, မ့ၢ်အီၣ်တသိးဝဲဒုး, န့ၣ်န့ၣ် ယီဝံၤဒီး, ဝံၤဝဲ, တၢ်သုဒ်ဒီး အကဲမနုၤလဲၣ်ခုဘၣ်, လီၤတံၢ်ကျါ ဖးန့ၣ်, လီၤတံၢ်ကျါ, ပကမၤအီၣ် ပှၤမံလီၤတနံၤညါဒီပုၢ်ဝဲၢ်နီၤ, တၢ်သုဒ်ပိာ်ဖးဝါစိလီၤဒီပုၢ်ဝဲၢ်, ပှၤမ့ၢ်တိဒီးထၢပှၤမံလီၤ, တိထၢလီၤ, ယုၢ်ခံဒုဒုး, ဖး န့ၣ်ခံဒုလၢနီၤ, ဖးန့ၢ်ခံဒုးလၢလီၤ. ဖးကလဲၤဒ်ခံဒုးဒီးဝဲသးခုမးတဂီၤညါ, မ့ၢ်တၢ်သးကလဲၤသၢသုက့ၤထွံၣ်ဖိ ဒ်ဝဲတနီၤယၤ, ယကစၢ်ကဲဒီး, လဲၤနၢ လဲၤနၢတၢ်သုန့ၣ်နီၤ, မၤယဘၣ်, ယခိၣ်တၢ်စုဘျုးလီၤ, ဘၣ်တဲသ့တကိးဝဲ, တၢ်ဒီးအကဲ, အကဲအဒံၣ်ဖိပျံၤသ့ၣ်အိၣ်အါမးဒီး, အကဲလၢအိၣ်အါမး, ဒီပုၢ်ဝဲၢ် ပကမၤလီၤစၢ်ဆိဒ် ခိးကွၢ်ဘၣ်တကိးဝဲခဲကိးနီၤ, အိၣ်ဖးအါယၤနီၤ, ကဲ ဒီပုၢ်ဝဲၢ်နီၤ, တၢ်သုတဒၢဒီးမိၢ်ပှၢ်အိၣ်, အဒံၣ်အိၣ်, အညါက့နီၤ အဒံၣ်ပြံနီၤ ဒီပုၢ်ဝဲၢ်, တၢ်ကပထွံၣ်မီၤတၢ်နီၤလံနီၤ ဒီပုၢ်ဝဲၢ်, ဘၣ်ကအိၣ်တပူၤဒီး, ဟါ, ခီဘၣ်တိ, ပှၤတီကျီမုၣ်တဂၤအံၤ, ခီဘၣ်ခံအီၤ, ဒီးတၢ်သုဒံၣ်ကလီၤကကျၢၤမး, ဖးဒိၣ်ကံ, ခုခုပၢ်, ဒီပုၢ်ဝဲၢ်, ပလီၤဝဲတၢ်သုဒီးလံ, ခုပၢ်လဲၤဝဲလၢလီၤ, ယံ ဖးဒိၣ်ကံ ခုပၢ်, ဒီပုၢ်ဝဲၢ်, ဒီပုၢ်ဝဲၢ်နီၤ, ယၤ, ခးအီၤ ခးအီၤ ခးအီၤ, ခိးကွၢ်န့ၢ်နၤ, ကံဒီးလံ ဒီပုၢ်ဝဲၢ်, ဝဲလၢဝါဘိကၠီၤဝဲ, ဝဲတကိး, ဝဲဂီၢ်, ခး, ခးမ့ၢ်ဘၣ်နီၤ ခုပၢ်နီၤ, အဂၤဝဲကၠီၤရုရုဒီး, ဒီပုၢ်ဝဲၢ်ခံဂၤအံၤ, ယုၢ်ဖးဂီၢ်ဖးဒိၣ်ဒုနီၤ, ကံလံ, ဟးကံလံ, နမ့ၢ်ကဲဖးတူနၤဟါ, နမ့ၢ်ကဲဖးတူနၤဟါ, ခးခး, ယထံယထံ, အအိၣ်ဘၢလၢမတၤ, မ့ၢ် ဘၣ်ခုဘၣ်, ဘၣ်ဝဲဝဲတၢ်အိၣ်ဘၣ်ခံဘိန့ၣ်, ခံပူၤန့ၣ်, ဘိဘၣ်ဟါ, အံၤပှၤကါလီၤ. မ့ၢ်, ဟဲထံၣ်တဘၣ်, ကဘၣ်ဝါလံ, အဖုလီၤလၢတခါလါလံဧါ, သ့ၣ်ညါ ယတထံၣ်ဒီး, အိၣ်လဲၣ်လဲၣ်, အိၣ်တပှီၤလၢအံၤလီၤ, အတံၢ်ဖဲအံၤလဲၣ်, အံၤတံၢ်သ့လၢၤဘၣ် သ့လၢတီ, အံၤဖးဒိၣ်တံၢ်ခုဘၣ်, တၢ်ပူၤလိၣ်နီၢ်ဆူအီၤ, အံၤ အမ့ၢ်အိၣ်ဝဲခံဒုန့ၣ်အီၤ, တံၢ်လီၤလၢတခါလါဘျီ, ဒီပုၢ်ဒီဝဲၢ်ဖးဒိၣ်တံၢ်ဒု ယတသံ, အနၢၤတဘၣ်ဧါ, သးပူၤ, အံၤ ဖးဒိၣ်တံၢ်ဒီးခုဘၣ်, ကွၢ်ထွဲအခံတုၤဖဲအံၤလဲၣ်, ဘျီလီၤမး, အဂီၢ်ဖးဒိၣ်, ဖးသ့ဘၣ်ဒီး မ့ၢ်တၢ်က့ၤထံၣ်နၤဒီးဟဲလၢလီၢ်ခံ, သုနၤ, ဝၤတၢ်ပူၤအီၤ, တၢ်ပူၤမ့ၢ်အိၣ်န့ၣ် အဝါဝဲဒၣ်, ပဝၤဒီပုၢ်ဒီဝဲၢ်, လူၤအီၣ်ယုၢ်မုာ်မး တၢ်မ့ၢ်တၢ်ဒုးတန့ၢ်အီၤဒံးဘၣ်ခဲခဲဒုး, ဂီၢ်ဖးဒိၣ်ထံ တၢ်ခဲတဒိၣ်ဘၢဘၢန့ၣ်က့ဘၣ်နီၤ, ဒိၣ်ဘၢဘၢန့ၣ်က့ဘၣ်, တၢ်ခဲလၢကမ့ၢ်လၢလီၤကုပငါဟ့ၣ်ဘၣ်ကွၢ်ဖျါယဲ, ကွၢ်ဖျါ, သုဝၤတၢ်ပူၤအီၤန့ၣ်လဲၣ်, ကဲဒီပုၢ်ဒီဝဲၢ်, သုကိးဝၤန့ၢ်ကတၢ်ပူၤနီၤ ကွၢ်ဘၣ်တကိး မ့ၢ်ဘၣ်တီၤဒုး, မ့ၢ်အိၣ်တၢ်ပူၤဒုး, မ့ၢ်အီၣ်နီၤဒီပုၢ်ဝဲၢ်, ဘီကဆူအိၣ်လီၤ, အိၣ်လၢလီၤ, မ့ၢ် ဒီးအတပျဲဝဲညီဘၣ်အပှၤတဂၤ, ကဲဒီပုၢ်ဒီဝဲၢ် ထွံၣ်ဖိ, ဝၤတၢ်ပူၤလံနီၤ ခဲခါ, လဲၤဒၣ်မ့ၢ်ဘၣ်နီၤ, အဘၣ်စၢၤ, အတၢ်ဒုးဒီးတၢ်ဘၣ်စၢၤလီၤ က့ၤ တၢ်ဘီတၢ်ဝါန့ၣ်, ဃုမ့ၢ်ခဲက့ၤအီၤ, ကွၢ်ဘၣ်တကိးဒီပုၢ်ဒီဝဲၢ်, ပထွံၣ်ဖိနၢန့ၢ်က့ၤတၢ်ပူၤဒုး, ဘၣ်တီၤဒုး ယုၢ်ကအိၣ်ဒီး, ကဲ ဒီပုၢ်ဒီဝဲၢ်နီၤ, ဟးဒီးပခိၣ်န့ၣ် ပထွံၣ်ဖိတၢ်ပူၤလံနီၤ ထွံၣ်ဖိဝါဒၣ်, တၢ်မ့ၢ်အကဲတၢ်လီၢ်ညီယဲဒီး အကဲဘျဲၣ်ဘၣ်ဒီးနီၤ, ဘျဲၣ်ပူၤလံကဲအံၤန့ၣ်, အကဝဲဒၣ်လၢဘျဲၣ်ပူၤ, တၢ်ပူၤလီၤဒီးအပူၤလဲၤလဲၤကဒီး ဟ့ၣ်န့ၣ်နဝီထံၣ် တၢ်ဖဲလဲၣ်ပာ်ဖဲလဲၣ်ပာ်ယဲၢ်တၢ်နၢတဘၣ်နီၤထံၣ် တၢ်အိၣ်ဖဲလဲၣ်ပာ်လဲၣ်, တၢ်ပူၤလဲၤလၢဆူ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 ဒီးဒူၣ်ဒီးတၢ်, ကဘျဲၣ်ဝဲဒီး, တၢ်သွံၣ်ယီၤ, တၢ်သွံၣ်အပျံၤ, တၢ်သွံၣ်လဲၤလဲၤလဲၤဖဲန့ၣ်, ကဲဖဲန့ၣ်မ့ၢ်တၢ်အုးသ့နီၤ, တၢ်အုးလီၤ, ဝဲမုၢ်ဂၤဒ်အနါတၢ်သ့ အဖိဒိၣ်ခံဒုဟီဒုး, အနၢတၢ်ဘၣ်လံက့ၤ တၢ်ပျိပျိ ဘၣ်န့ၣ်, အတၢ်ကူၣ်ဖဲကနၢန့ၣ်, တၢ်ကူၣ်, အံၤ, တၢ်ဘၣ်ခံဒုဒီး, အတၢ်ကွဲးဒုခံဒီး, အအိၣ်ဖဲန့ၣ်လဲၣ်, ဟးနၢဟးလၢန့ၣ်ဟီ, ဖဲနၢဆီတၢ်နီၤတဝဲ, တၢ်သွံၣ်လဲၤလဲၤလီၤ, ပှၤ, အိၣ်လၢလၢဒုးခါတပ့ၢ်ဘၣ်, ကဲဒီပုၢ်ဝဲၢ်, နီၢ်ဃုပာ်ခူၣ်ဝဲဖးယီၤန့ၣ်နီၤ, ခူၣ်ဒီး ကိးဒုးတၢ်ပူၤလီၤကလၢာ်နီၤ တဝဲ, ဘျီဒုးပထွံၣ်ဖိနၢန့ၢ်ပှၤလၢယဆူၣ်နီၤတဝဲ, မိၢ်တၢ်အုး မ့ၢ်တၢ်ပျိၤမ့ၢ်ဒုးနၢလၢသ့ၣ်ခိၣ်ဆၢ ခီၣ်ထံးလၢဝဲဆူၣ်ယဲနီၤ ကဘၣ်နီၤ, တၢ်ခါန့ၣ် တၢ်ကွဲးလၢဝါဝဲဆိမူကီး, တၢ်ကွဲးဒုးဆူၣ်ဖိဒုး, တၢ်ကွဲးကွဲးဒီးဝါဆိ, တၢ်ပျိၤန့ၣ်ဝါကဒါလၢ တၢ်ပျိၤဒုးနၢ်ဘူးယမး, မ့မ့ၢ်တၢ်ဒုးဒုးနၢ်ဘူးကကဲး, ကနၢ်ဘူး တၢ်ကျီဒီး တၢ်ကၠီဒါတၢ်, တၢ်ဃုအီၣ်ဒ့ၣ်မုၢ်ကတၢၢ်, တၢ်ပျိၤပျိၤ, တၢ်မ့ၢ်ကဲအီၣ်ကၠီဒါတၢ်န့ၣ်, နကစၢ်ကခိၣ်ဒံးဘၣ်ဒီးနီၤ တန့ၢ်ဘၣ်, ခူၣ်တၢ်ဂီၤညါ ခူၣ်ယုၢ်တဒုဒုဒု, အညီလီၤဒံးဘၣ်နီၤ, တၢ်မဲာ်ညါဒုးတဲကီဒုးကိးညါဒံးတၢ်ကျါ, အက့ၤအိၣ်လၢတၢ်လၢန့ၣ်ပၤန့ၣ် တၢ်သွံၣ်အီၤလဲၣ် တၢ်သွံၣ်အါမး လဲၤလီၤ, ပလဲၤန့ၣ်အဂီၢ်ဒိၣ်ဟ့ဘၣ်မ့ၢ်, မ့မ့ၢ်လၢတၢ်စံၣ်လီၤဝါခံဒုန့ၣ်ဒုးနီၢ်ဒိၣ်, တၢ်တဒုန့ၣ်, မ့ၢ်, တၢ်စံၣ်လီၤဝါခံဒုန့ၣ်, တၢ်ပူၤလီၢ်ဒ်လီၢ်လီၢ်ဒီး, ဘၣ်လီၤ, နဲဒၣ်ဘျၢၣ်လီၤ, နဲလီၤဒီးဘျၢၣ် တန့ၢ်ဟီၣ် မ့ၢ်ဘျၢၣ်ဖးဒိၣ်ဟီ, ဘျၢၣ်ဖးဒိၣ်ဖျၢၣ်လၢညါ, ခွံခွးနီၤ, ခွံခွးယဲန့ၣ်နၢဘၣ်ယဘၣ်, မၤဟိဒီးန့ၣ်, မၤဟိန့ၣ်ဘျီနၢဟ့နီၤ, မ့ၢ်, တၢ်ဖဲလဲၣ်တၢ်ဖဲလဲၣ်ဘၣ်ဖိဘျုးဆူညါ, မ့ၢ် တၢ်ကျၢၤတၢ်တဲအသ့ဘၣ်သ့ၣ်ဃီလီၤနီၤ. တဲမ့ၢ်သ့တဲဘၣ်နၤလၢထးအိၣ်လၢပာ်ဟီ, ပူၤလီၤဆိးန့ၣ်တမုာ်နီၤ. မ့ၢ်ဘၣ်ဒီး ဘၣ်ဂီၢ်လီၤဒီးနီၣ်က့ၤဃုာ်ဘၣ်, ဃုန့ၢ်ဝဲဒ့တဒ့, အပူၤလီၤမၢ်ညီ. ကျိအီၣ်လိၣ်ဝဲဒုးအီၣ်လီၤမ့ၢ်ဝဲဒီး, နန့ၣ်တၢ်နခိၣ်ကဲလၢၤဝဲန့ၣ်. မ့ၢ်ဟီ, လီၤဘၣ်ယၤလိၤဟ့န့ၣ်, နက့အဘူးဘူးယဲလဲၣ်, မ့ၢ်လၢလၢစီးယီၤဘၣ်, နဖျိလၢန့ၣ် ခိၣ်တၢ်ဟီလၢလၢ်န့ၣ်, ခိၣ်လီၤစီးကၢ်တမုာ်မး, မုာ်ဘၣ်ဒီး ကတၢၢ်လံဧါဘၣ်. ပကဲဒီး, တၢ်ကၠိနကစၢ်ကခိၣ်မ့ၢ်လီၤ, မ့ၢ်အါ နကွံဟီၣ်ခိၣ်ဒီး, နကွံဟီၣ်ခိၣ်အဆိကမိၣ်လၢယုၢ်, မ့ၢ်ယုၢ်ဒုးအံၣ်ဝဲချၢ, တၢ်အံၣ်ဝဲဟီၣ်ခိၣ်ဘီကလါဒီး, ပမၤမူနီၢ်န့ၣ်တဒံး, ကယၤလၢဖးပ့ၤလီၤဖဲန့ၣ်ညါနီၤ, ယနခီၣ်ထၢနီၣ်က့နီၣ်က့ပူၤလီၤပ့ၤဒီးအလါ, ခူမနီၤဒ် ခူမူခူဆိဒ်နီၤ, မ့ၢ်, ခူဆိဒီးတထံဖိနီၤ ဒီပုၢ်ဒီဝဲၢ်, ခူဆိပျါဒီးနီၤ, မ့ၢ်, တံၤတံၤဝဲမး တၢ်ခိၣ်လီၤလိၤ, မ့ၢ်ကဲတီမ့ၢ်ကၠီဘၣ်လိၤဒီးမ့ၢ်ဘၣ်, အိၣ်ဖဲလီၤဖဲလီၤ, အံၤမ့ၢ်ကၠီ, နဝဲ, ဖးဒိၣ် ဖးဒိၣ် ဖးဒိၣ်, ဒီးနဖီၣ်န့ၢ်ဒုတမ့ၢ်အီၤ, ဖီၣ်န့ၢ်ဒုလံ ဖီၣ်န့ၢ်ဒုလံ, ကမီန့ၣ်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 , ယၤ, ဒီပုၢ်ဝဲၢ်န့ၢ်ဒုလံနီၤ, မ့ၢ်ဖးဒိၣ်စံဒုဒီးဝဲ, မ့ၢ်ဘၣ်ယုၢ်ဒု, ဂီၤထီၣ်ယၤလၢယသးနဖျါလီၤဖီၣ်အံၤတုၤ ပှၤဒီပုၢ်ဒီဝဲၢ်သးခုပျံၤ, စံသွံလီၤ, စံသွံလီၤ, ဒီးတဒုဒီးလံဒီးဝဲ, ဒီပုၢ်ဒီဝဲၢ်, ဖးဒိၣ်စံ, ယဆဲးတိၢ် ပှၤယသးနဖျါလီၤဖီၣ်အံၤတုၤ, ပန့ၢ်ယုၢ်လီၤပက့ၤလီၤယၤ, ဟါ ကိးညါ, အထီၣ်လၢသ့ၣ်ခံပမူကိး, သ့ၣ်ညါဘၣ်, တဲနၤသ့ၣ်တ့ၢ်သ့ၣ်တ့ၢ်နဆဲးတိၢ်လီၤ, ဖးကလဲၤဒံး, မ့ၢ်အကဘၣ်, တဲနၤသ့ၣ်တ့ၢ်ဒီး, အကဘၣ်သးလၢထီၣ်လၢသ့ၣ်ခံဘၣ်ကၠီ ခါဒီး အီ မ့ၢ်န့ၣ် အကဲတၢ်ပျိမဲ ဝါဆူၣ်အိၣ်နီၢ်ဆီယဲလီၤနီၤ, ဒုးနီၢ်ဆီလီၤ, ဒီပုၢ်ဒီဝဲၢ်ခုဘၣ်ခးလံ. ဝါ, ကံလီၤလံခုဘၣ်, ကံလီၤလံ, ကံလီၤလံ, အီ ဟံၣ်ကံလီၤ, မ့ၢ်န့ၣ်ကိးဃါဘၣ်နီၤ, ဒီပုၢ်ဒီဝဲၢ်, ပသူန့ၢ်ဒီပုၢ်ဒီဝဲၢ်စဲးနီၤ, တၢ်ဒုးအံၣ်စုထံကိးအူညါ. ထုဘၣ်, အမ့ၢ်ဟိၣ်တီတဲာ်တီတဲာ်နီၤ ဒီပုၢ်ဝဲၢ်, ဒီပုၢ်ဝဲၢ်ထံၣ်ဧါ, လူသ့ၣ်ကၠီဒံး ခုဘၣ်, ကဲဒီပုၢ်ဒီဝဲၢ်ထံၣ်ဧါအံၤ, မၤဘၢကဲလီၤ, ဖးဒိၣ်ကံဒုနီၤ, အမၤဘၢမံဒါတၢ်မီၢ်အံၤလီၤ, ဝါ, ဒီပုၢ်ဒီဝဲၢ်ထံၣ်ဧါအံၤ, အံၤ ဟဲက့ၤစံၣ်လီၤလံ, ဟဲက့ၤစံၣ်လီၤဒၣ်ဝဲ, စံၣ်လီၤဘၢကဲနခးမုၢ်ကဲ, အံၤ ဘိကဘၣ်ခုဘၣ်, ခုဘၣ်နဘၣ်ဆ့ၣ်အီၤဧါ, ဆ့ၣ်မ့ၢ်ဘၣ်ဒီး, ဒီပုၢ်ဒီဝဲၢ်ထံၣ်ဧါအံၤ, အိ စံၣ်လီၤလၢသ့ၣ်ဒ့, စံၣ်လီၤဒၣ်ဝဲ, ဒီပုၢ်ဒီဝဲၢ်နီၤ ဖးဒိၣ်ကံစံၣ်လီၤ, တၢ်ဒုးဒုး, တဂီၤညါန့ၣ်ဖးကလဲၤဒ်သၢဒုလံနီၤ, ယံၤစံၣ်လီၤလံခုဘၣ် စံၣ်လီၤဒၣ်ဝဲ, စံၣ်လီၤလံဒီပုၢ်ဒီဝဲၢ်, စံၣ်လီၤလံ စံၣ်လီၤလံ လီၤမၢ်ဒီး, စံၣ်လီၤလံခုဘၣ်, စံၣ်လီၤဒၣ်ဝဲ, ခးစိဒံးတဂ့ၤ စံၣ်လီၤဒၣ်ဝဲ, ခီလၢ အမ့ၢ်ဘိးကဲဘျီနခး. တၢ်န့ၣ်လဲၤစံၣ်တၢ်မုၢ်ကီၢ်လၢမိၢ်တၢ်အၢအံၣ်အီၤဒံးဧါ, ဘျီစံၣ်လီၤဒီးလၢနိဒံးဧါ. အီ မ့ၢ်အီၤ. လၢအအံၣ်ယၤဒုဒီးတၢ် ယဆဲးဂီၤဒံးဧါ, စံၣ်အီၤလၢသးနပှၢ်လိၤဒီး ယဖီဝဲန့ၣ်, မၤတဘၣ်, ဖီဒီးဘၣ်ဒီးလၢအကိာ်ဘိဒီးအံၣ်ဒီးစံၣ်ဒီး, ဝါ, ဘၣ်လံကဘၣ်, ဖီန့ၢ်မဲာ်ချံ, ဒီပုၢ်ဒီဝဲၢ်ဘၣ်လံနီၤ, ဝါ, ဟူ, သးခုပျံၤ, လီၤတံၢ်ကျးလွံၢ်ဒုပက့ၤဟီယၤ, ယစုကူအူဝဲ, ယစုသူၣ်လီၤဖးဒိၣ်, ခးဒံးဘၣ်ခိၣ်သ့ၣ်ပီၤ ဒီး, ဒီပုၢ်ဒီဝဲၢ်ဧၢ, တဂီၤညါဘၣ်ဆိၣ်ဂ့ၤဂ့ၤမးနီၤ ခုဘၣ်နီၤ, ယဖးကလဲၤဒ်သၢဒုဒီးဝဲ, တၢ်ဒုးဖးကလဲၤဒ်လီၤ, အိ, ဆံဆါလီၤခုခုဘၣ်, မိၢ်တၢ်အၢဒီး တၢ်လီၤတဲာ်ဒီး ဝဲလဲၤယီၢ်ဝဲ ခိၣ်သၣ်ဃံစံၣ်ဃုဝဲလဲၣ်လိၤ, တၢ်ဒုးဒီး ယဆဲးဂီၤဆဲးဂီၤ, အဘၣ်ထီၣ်လၢသးနပှၢ်လိၤဒီး, အဖူထီၣ်ဘၣ်သးနပှၢ်, ဘၣ်ဖီဝဲအီၤန့ၣ်, ဖီလီၤဒီးအံၣ်, အံၣ်ယၤဘျီယပျၢ်ဝဲအီၤန့ၣ်, ယပျၢ်လီၤက့ၤထီၣ်စံၣ်လၢယအိၣ်လၢ, ယပျၢ်လီၤက့ၤထီၣ်စံၣ်နီၤ နဖီန့ၣ်, တၢ်တဒုဒုဖဲပလူၤမုၢ်ကီၢ်ဒ်န့ၣ်လီၤ, မ့ၢ်, လၢဒုဒီးအိၣ်ပာ်တၢ်ပူၤဆူ, မ့ၢ်, တၢ်ပူၤခဲဖျိလီၤသးလီၤဘၣ်, သးခုပျံၤဒီးခုဘၣ်နီၤ, ယအံ ၤ ယသွံၣ်လီၤဒီး နုဖးယီၤ, အအံၣ်အနုဝဲ, နုဖးယီၤဝဲတၢ် ယဖီၣ်ဃာ်တံၢ်အီၤဒီး ဖီၣ်ဃာ်တံၢ်ဘၣ်ကိာ်ဘိဝဲ, အံၣ်ဝဲယၤန့ၣ်, ဘၣ်ဒၣ်မ့ၢ်, ယအံၣ်ယၤလၢနီၢ်ဆံးခါအရၣ်, မ့ၢ်ဧါ, အံၣ်ပှၤမးမးဒီးဝဲဒၣ်, အံၣ်ပှၤချုးလီၤခံဒီး, မ့ၢ်န့ၣ်လဲၤယၤ လဲၤဒီးတကဲးဖိလီၤပက့ၤလီၤ ပကလဲၤကွၢ်ပိာ်ဖီဝါ, လဲၤကွၢ်ပိာ်ဖီဝါဖီခံဖီနီၤ ဒီပုၢ်ဒီဝဲၢ်သးခုမး, ဟံးန့ၢ်ဆိဒီပုၢ်ဒီဝဲၢ်ယံာ်, လွံၢ်ဒုနီၤ, လွံၢ်ဒုလံနီၤ, သးခုဂ့ၤမးတဂီၤညါအံၤ, ပှၤခူၣ်ထီၣ်ပူၤဘိဘၣ်ဒီပုၢ်ဝဲၢ်, ဘၣ်တီၢ်ဂ့ၤမးဒီပုၢ်ဒီဝဲၢ်, ဘၣ်တီၢ်ဂ့ၤကတၢၢ်, တဂီၤညါအံၤနီၤ ဒီပုၢ်ဝဲၢ်အံၤ, တၢ်တဒုခးဘၣ်ခိၣ်သၣ်ဃံနီၤ မုၢ်ကီၢ်သွံၣ်လီၤစဲး, ခးဘၣ်ခိၣ်သၣ်ပီၤ, အဖးကလဲၤဒ်ခံဒု န့ၢ်တကပၤမုာ်မုာ်ဒီးခုဘၣ်, ဖးကလဲၤဒ်သၢဒု, မိၢ်တဒု, တၢ်ဂီၤညါ, ဂီၤဒိၣ်လဲၤလဲၤ, တၢ်ဒုးဘၣ်ကၠီၣ်ဘၣ်သ့လဲၤဒီး, မ့ၢ်အံၣ်ဝဲဒၣ်ဘၣ်ဒီး, ဆွံအ့ၣ်ဒၣ်မုၢ်အီၤဒ်, လွံၢ်ဒုလံဒီပုၢ်ဝဲၢ်နီၤ, လွံၢ်ဒုလံ တဂီၤညါဒီပုၢ်ဝဲၢ်သးခုဂ့ၤမးနီၤ, နီၢ်ခုမိၢ်ပကလဲၤဒီးစဲးယၤ, မ့ၢ်ကွၢ်ပိာ်ဖီဝါစဲးဖိယၤ, မ့ၢ်, မ့ၢ်, နတၢ်သ့ဒံးဘၣ်ဆိ, မ့ၢ်, မ့ၢ်ဘၣ်တကိးခိၣ်လံ, မ့ၢ်, ဘၣ်တကိးဒီပုၢ်ဝဲၢ်သးခုဂ့ၤမးနီၤ ခုဘၣ်နီၤ. ကဲ ဒီပုၢ်ဒီဝဲၢ် တၢ်သးဒုးဘီၣ်ဒီးပာ်တၢ်သုဒၢလံနီၤ, မ့ၢ်, အဝဲဒုးပကတရီတၢ်ဒၢလီၤ, အမုၢ်ကီၢ်ခံဒီးဆိကမိၣ်သးကဲဟီမ့ၢ်ဘၣ်, အဝဲဒၣ်လၢကဘၣ်လၢက့ၤဆးတၢ်သးသီ, ပကတရီတၢ်ဖိဒၢ, ဒိၣ်ဝဲသ့ၣ်ဘၣ်ဆးဒံးဝဲလီၤ, ခုဘၣ်ကျီန့ၣ်နီၢ်က့ၤတဖုကီးဘၣ်နီၤ, အဒၢလၢခုဘၣ်, အီ ဃ့ဒၢန့ၣ်ခုဘၣ်, အလိၤဒီး, အဒံၣ်ဒိၣ်ခုခုပၢ်ဧၢ, ဘၢဘၢနီၤ, အဒံၣ်အိၣ်အလီၢ်, အဒံၣ်ဂီၢ်ဒိၣ်ဘၣ်ဒီး, မၤယီယီဘၣ်ဝဲ, အိၣ်နီၣ်တသ့ဒ့ဒ့န့ၣ်, တနါလဲၣ်နီၤ, အီၣ်ဘၣ်နီၤ, အီၣ်ဘၣ် အီၣ်ဘၣ် အီၣ်ဘၣ်, အီၣ်ဘၣ်ဒီးယုၢ် အီၣ်ဘၣ်ဒီးတၢ်သုဒံၣ်စိလီၤဒီးဝဲ, ကလဲၤဒီးလၢညါတစဲး နထံၣ်ပိာ်ဖီဝါဒီး လီၤတံၢ်ကျးနီၤ ခုဘၣ်နီၤ, တညါဒ်စိဒီးဝဲ, အလၢဒံးအမး, လၢဘူးဝဲလၢဆိကမိၣ်, လီၤထံဆူၣ်တသ့ဘၣ်, အဒၢတဒိၣ်အါဘၣ်နီၤ, အဒၢဒိၣ်ဘၣ်ဒီး, မ့ၢ်ဒိၣ်ဒုးဒံၣ်အိၣ်ဧါ, အဝဲက့ၤဆးဝဲကဒၢးတၢ်ဖီလာ်ဒၢးန့ၣ်မးဒံၣ်အိၣ်ယၤ, ကယၤတဘၣ်, ဂီၤဃီမးသ့ဘၣ်နီၤ, အိၣ်နီၤသ့ဃံမုၢ်, သ့ဃံမုၢ် သ့ဒ့, အဒံၣ်အိၣ်ဒံး, က့ၤလီၤနီၤ, မ့ၢ်ဝဲစဲးဖိနီၤ, မ့ၢ်မ့ၢ်မ့ၢ်, မ့ၢ်အစဲးဖိ, တၢ်ဖီခိၣ်တဒၢယဲဒီးဝဲအိၣ်ဖုလီၤတၢ်ဒၢး, ပကကျီလီၤနီၤဖု, နကကျီလီၤဖုနီၤက့ၤ လၢတဂၤကဘၣ်, ဘၣ်တကိးဒီပုၢ်ဒီဝဲၢ်, ပှၤကရူၢ်ဂ့ၤဘၣ်လံနီၤ, ထီမုၢ်ကၠီနီၢ်က့ၤခံတီၢ်, နီၢ်က့ၤကဲန့ၣ်, ခံအိၣ်ဖဲ, လၢခံမိၢ်ဟံၣ်ဂီၤထံးဂၤန့ၣ်, တၢ်ဒၢးန့ၣ်မၤန့ၢ်လၢၤဘၣ် မၤန့ၢ်လၢၤဘၣ်ကဘၣ်, ဘၣ်, န့ၢ်ဝဲဖျၢၣ်ခံဖျၢၣ်ယၤ, အဒံၣ်အိၣ်ဝဲတၢ်မ့ၢ်တၢ်ဒၢးဒိၣ်အါဘၣ်ဒီး, အဒၢးကလဲာ်တလၢာ်ဒီးတၢ်ဖီခိၣ်, မ့ၢ် ဝံၤလီၤဖဲလီၤ, ဝံၤလီၤဟီကဘၣ်, ဝံၤလီၤလီၤ, ဒီပုၢ်ဒီဝဲၢ်, ဘၣ်လီၤလၢသ့ၣ်ခံမတၤ, လီၤလံ ဒီပုၢ်ဒီဝဲၢ် ကကျီကျၢမးတၢ်န့ၣ်, ကီဘၣ်တကိးလီၤ, ဒီပုၢ်ဒီဝဲၢ်, ယုၢ်အံၣ်စု ဆါတကံကိၢ်အူနီၤ ဒီပုၢ်ဝဲၢ်, အံၣ်စုဆါမး, ဖီတၢ်တဘၣ်အတီၢ်ဘၣ်. ဝါ, ဒံၣ်ဒိၣ်ဒံၣ်ဆံးလၢပျီ ဒီပုၢ်ဒီဝဲၢ် တသံပှၤဖီန့ၢ်က့ၤ ခုဘၣ်, အံၤဘၣ်ပစုပလီၢ်ဒီး မ့ၢ် အဒံၣ်ဂီၢ်ဒိၣ်တၢ်ဒဲး, ပထံကျါလီၤ, အီၣ်ဘၣ်ဒံး အီၣ်ဘၣ်ဒံး, အီၣ်ဘၣ်ဒံး, ပှၤဒီးတသုဒံၣ် တနံၤဘၣ်ဆိၣ်ဆိၣ်ဝါဂ့ၤမးနီၤ, ဒံၣ်ဒိၣ်လီၤ, ဒံၣ်ဂီၢ်ဒိၣ်, ပထံကျါလီၤ. ယကတရီဆိဝဲဒဲးလံနီၤ, ဝံၤလီၤမး ပမၤကွံာ်ကးမိၢ်ပျၢ်ခီကီးနီၤ. ဒံၣ်သွါမးတၢ်တလၢ, သးခုမး ဒီပုၢ်ဝဲၢ် ဃုအီၣ်ဃုအီမုာ်မး ဃုအီၣ်ဃုအီဘၣ်တကိးနီၤ, ကဘၣ်ကကရီဒီးလၢသီလီၤ ခဲခါ. ဒီပုၢ်ဝဲၢ် ပကတရီတၢ်ဒဲးဒီးလီၤနီၤ, မ့ၢ်, မ့ၢ်အိၣ်နီတမံၤဘၣ်က့ၤ အလီၤတဲာ် အလီၤတဲာ်ထဲမုၢ်ပှၢ်လဲၣ်ခုဘၣ်, မ့ၢ်လီၤတဲာ်ထဲမုၢ်ပှၢ်ဒုးမၤတဂ့ၤနီၤ. ဘၣ်ဒီး, ဘၣ်ဒီးအကဲပှၤကရီဝံၤဘျီ ပှၤဟဲက့ၤဆးထီၣ်ဒၢလီၤ. ဝါ ဘၣ်မၤ ဘၣ်မၤ, အိၣ်ဖျီၣ်ခံဖျီၣ်, အိၣ်ဖျီၣ်ခံဖျီၣ်ခုဘၣ်, မ့ၢ်အီၤဒံး, ဖျီၣ်ခံဖျီၣ်ဒံး, ဒံၣ်ဂီၢ်ဒိၣ်လီၤဒီးဘၣ်, မ့ၢ်အဖျီၣ်ခံဖျီၣ်တၢ်မတၤန့ၣ် မုၢ်ပှၢ်အါဒံး, မုၢ်ပှၢ်အါဒံး, ဘၣ်ဒီးတဲဝဲမၤဝံၤဝံၤ, မၤဝံၤလီၤဆးလၢသီနီၤ. ထံမ့ၢ်ဘၣ်မၤဝဲကလီၤ. ထံကျါ ဒီပုၢ်ဒီဝဲၢ်ဧၢ, မ့ၢ်တၢ်သံဒံၣ်ဒိၣ်နီၤတနံၤ, တၢ်ခုမး ကဘၣ်ကိးတၢ်သံဒံၣ်မုာ်မးတနံၤ, ထံကျါ ဒံၣ်ဒိၣ်ဝဲကဲးလီၤ, ကဲပကမၤကွံာ်ဒီးမိၢ်ပှၢ်လီၤဒီပုၢ်ဝဲၢ်, ပကလဲၤဃုဘၣ်တကိးဒီးလၢဘၣ်, တၢ်သံဒံၣ်အယုၢ်, ပဖီဝါကွၢ်လၢကတိၤလီၤနီၤ. မိၢ်ပှၢ်မ့ၢ်ဝံၤမၤကွၢ်ဘၣ်တကိးထံဒီးနီၤဒီပုၢ်ဝဲၢ်. ကဲ ဒီပုၢ်ဒီဝဲၢ်နီၤ ထါထါဒုးကမၤဝဲတၢ်သံမိၢ်ပှၢ်ဝံၤလံနီၤ, မ့ၢ်တစဲးဖိတစဲးလီၤနီၤ. တၢ်သံဒံၣ်နီၤ ဒီပုၢ်ဝဲၢ်, ပကလဲၤဃုကွၢ်ကွၢ်လၢပဖီဝါလီၤ. ဒီးအါလၢအဂီၢ်ပြံနီၤလီၤဘၣ်, ဒံၣ်ဒိၣ်ဒံၣ်စါ, ဃုအီၣ်ဘၣ်တကိးလၢပဖီဝါဒီပုၢ်ဝဲၢ်, မ့ၢ် ကယၤတဘၣ်ဘၣ်, မုၢ်ကထူဒီးခဲခါ, ဃုအီၣ်ယုၢ်လၢကျဲဘျီ, မ့ၢ် ဃုဘၣ်တကိးလၢပဖီဝါနီၤဒီပုၢ်ဝဲၢ်, မ့ၢ် ကဲ ဒီပုၢ်ဒီဝဲၢ်နီၤ, ထံပဖီဝါတဖိဒီး, ဃုဘဝဲဃုလၢပှၤဃုဘဝဲထံဒၣ်ယဲ, ဃုဒၣ်ဝံၤလံ, ဃုဝံၤလံဒီပုၢ်ဝဲၢ်, သးခူဘျဲးဘၣ်ဒၣ်, တၢ်တဂီၤညါလဲၣ်ခံဘၣ်, ပဟဲဃုလၢယုၢ်လီၤ တဒၢလၢပဖီဝါဘၣ်, လၢဝဲလီၢ်ခံဒီး, မ့ၢ်ဃုပဖီဝါဘၣ်ဃုယိယိလီၤ, ကဲ ပတတဲအါလၢၤဘၣ်ဒီပုၢ်ဝဲၢ်, ယကလဲၤတရီဒီးတၢ်သံတဒၢ, ကရီဒီးတၢ်သံတဒၢဘျီဒီး ပကက့ၤတ့အီၣ်ဘၣ်တကိးတၢ်ဟးနီၤဃုမနီၤ, ယကလဲၤရီကွၢ်ဒ်နီၤဃုမ, မ့ၢ်, မ့ၢ်, ကဲ ဒီပုၢ်ဒီဝဲၢ်, တၢ်သံလဲၤလဲၤ, ဒ်အိၣ်စဲလီၤဒီပုၢ်ဝဲၢ်, ယဟးမၤတၢ်သံဘၣ်လၢပျၢၤလဲၤလဲၤလီၤ, အခဲမုၢ်ပှၢ်လီၤ, တလိၣ်ဘၣ်လဲၤ ဘၣ်ဒီးပှၤမၤဝံၤလံ, ပှၤယၤတဘၣ်ဘၣ်အိၣ်လၢသ့ၣ်ကၠီ, ကျီလီၤဝံၤမးယကရီန့ၣ်ဒီး, အိၣ်စဲးပှဲၤ အိၣ်မုာ်ခုဘၣ်, ဒီပုၢ်ဒီဝဲၢ် အဒံၣ်ဂီၢ်ဒိၣ်နီၤ, အိၣ်ဖျၢၣ် ခံဖျၢၣ်အါထီၣ်တၢ် စဲးဖိ ကျီဒီးတၢ်ဒၢး ဖဲလဲၣ် ဘၣ်တီၢ်ဝဲဃုဘၣ်, တနံၤအံၤန့ၣ် ပှၤဖီတဖီလီၤ ဒီပုၢ်ဒီဝဲၢ်ဧၢ, ဃုအီၣ်ပှၤဖီထီၣ်က့ၤမးန့ၣ်တဖီလီၤနီၤ, မ့မ့ၢ်ဃုပှၤဖီယိယိဒ်န့ၣ်အါလီၤဘၣ်, ဟဲဒၣ်ကဘဲးစဲး, မုၢ်ထူၣ်လံ, အခါအံၤဒ်မုၢ်ထူၣ်လံ ဘၣ်နံၤနံၤဒ်မံဂဲၤထၢၣ်ဒီးမုၢ်ထူၣ်က့လီၤနီၤဃုဘၣ်နီၤ, မ့ၢ်ဧါဃုဘၣ်, ဘၣ်နံၤမံဂဲၤထၢၣ်မုၢ်ထူၣ်က့လီၤမ့ၢ်ဧါ, တနံၤအမုၢ်ထူၣ်ဒုးန့ၢ်အီၣ်တၢ်အီၣ်လံက့လီၤ. အိၣ်ဧါဃုဘၣ်. အိၣ်ဖျၢၣ်ခံဖျၢၣ်လၢ, အါန့ၣ် ဖးန့ၣ်လဲၣ်, ယလွံၢ်ဒုးဒီးတၢ်သုးဘံၣ်ဒီးပှၤဖီတဖီက့ ဒီပုၢ်ဒီဝဲၢ်တနံၤ, လီၤတံၢ်ကျါလီၤ, မ့ၢ်, လီၤတံၢ်လံ, ပှၤဖီဝါအဲၣ်ဒိးနဘၣ်ဃုယီ နဘၣ်ဃုမ့ၢ်ဂီၤနီၤ, မ့ၢ်, ဖိသၣ်ဃုဝဲဒၣ်လၢမုၢ်တပှၢ်ဒံးဘၣ် နမိၢ်တဲဒၣ် ဖိသၣ်ဃုယၤဒီးဖိသၣ်န့ၣ်က့ၤ, မ့ၢ်, ကဲ ပတတဲအါလၢၤဘၣ် ဒီပုၢ်ဝဲၢ်ကမၤလီၤစၢ်ဝဲအမိၢ်ပှၢ်လီၤ, ပက့ၤတိၤလီၤသးလၢပက့ၤတ့အီၤနီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ, တနံၤညါဒ်ပဟဲက့ၤတၢ်တၢ်လၢဟံၣ်လီၤ ဒီပုၢ်ဝဲၢ်နီၤ, မ့ၢ်, ပှၤဝဲဒၣ်ဒီး, ယုၢ်အံၤနီၢ်ခုမိၢ်စုတနံၤညါ, နီၢ်ခုမိၢ်ယုၢ်ညိလၢသးနီၤ ပှၤဘျဲဖီၣ်ဒၣ်ဘျီတၢ်အံၣ်အီၤစဲး, အံၤနသ့ၣ်ဒ်ဆိတဘၣ်နီတမံၤမး, ကဲယုၢ်တအံၣ်ဘၣ်ယအါလံမးယဲဒၣ်, အ့စ့လဲၣ် ယုၢ်ပှၢ်ပူၤဘၣ်နီတမံၤဘၣ်, အံၤနီၤဒီပုၢ်ဝဲၢ်နီၤ ပန့ၣ်, ဖးကလဲၤဒံၣ် ဖးကလဲၤဒံၣ်, ဖးကလဲၤဒံၣ်သၢဒုနီၤ ခုမိၢ်နီၤ, ဖးကလဲၤဒံၣ်ဝဲကလဲၤဒံၣ်လၢပှၢ်နၢ်ကရၢ်လီၤနီၤဝဲ, သၢဒု, ဒီးအမိၢ်တဒုနီၤ, ပန့ၢ်ဝဲ, တၢ်လီၢ်ခံတဒုနီၤ တၢ်လီၢ်ခံတဒု, န့ၣ်ပန့ၢ်ဃုတၢ်ခါလိၣ်ဃီနီၤ, အဝဲ, ပလူၤဘျီဟဲက့ၤဝါလီၤဘျီဒီး, ဟဲကၠူနၤဘှါဒၣ်မး လၢဝဲဆူအကဲဖးတၢ်ကွံာ်ဝါဝဲနီၤ လီၤတံၢ်ကျါနီၤ, န့ၣ်ယုၢ်လွံၢ်ဒု, ပဖိဝါဒုန့ၣ်တဖိလီၤဒီပုၢ်ဝဲၢ်နီၤ, လၢ, ဘၣ်ကဲနီၢ်ခုဖံဘၣ်ဟ့ၣ်ဒုးအီၣ်ဘၣ်ဒီးပကမၤအီၣ်ဃုက့ၤ, အကဲပကချီဃိဒီးတၢ်သုးဒံၣ်တစဲးဖိ, ဝံၤနီၢ်ခုမိၢ်နီၤ, ဘျီတၢ်သုးဒံၣ်န့ၣ် ပကဃးအီၤဒီးသးသွံလါတနီၤ သးသွံလါပကီၢ်သံသိယၤန့ၣ်တနီၤယၤခုမိၢ်, ကဲနီၤ, ကဲဒီပုၢ်ဝဲၢ်, ဝဲဒၣ်တနံၤညါဒုးပန့ၢ်အီၣ်တၢ်သုးဒံၣ်ကအိၣ်တပူခံပူယၤခုမိၢ် တပူ, ခံပူဘိၣ်ကအိၣ်ဃီဘၣ်ဒီး, န့ၣ်နီၤ, ခံပူဘိၣ်ကအိၣ်, ချီဃိစဲးဃးစဲးကဲနီၤ, ဘၣ်, လီၤတံၢ်ကျါလီၤ, လီၤတံၢ်ကျါလီၤ, ကဲ ဒီပုၢ်ဝဲၢ်ပတတဲဘၣ်, ပကကုၢ်လီၤဆိမ့ၢ်အိၣ်ဒံး, လီၤပဃိဘၣ်တကိးယုၢ်ဟီနီၤ, ကဲ ဒီပုၢ်ဝဲၢ် ကဲန့ၣ် ပဃိယုၢ်လံနီၤ, ပဃိဆိတဒုဒံးလီၤနီၤ ပဃိဘၢဘၢလီၤနီၤ, ဘၢဘၢလီၤ ဒီပုၢ်ဝဲၢ်, မ့ၢ်တၢ်မဲာ်ညါဒုးန့ၣ်ဒုး, တၢ်ပျိမ့ၢ်အံၤန့ၣ်ဘၣ်နီၤ, မ့ၢ်, ယခိၣ်ခိၣ်ခိၣ်ဆိကမိၣ်သး ကိၣ်တဘၣ်လၢၤဒီး, မ့ၢ်အိၣ်ဘၣ်ဟီဧါ, ကံၣ်လံဟီဧါ, အဝဲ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 အံးထုးဒီးသွါဒီး, အံးထုးဖးကၠူနၤအံးပီၢ်လီၤက့ၤနီၤ, လီၤတံၢ်ကျါလဲၣ်နီၢ်ခုမိၢ်နီၤ, တံၢ်ကျါ, တၢ်ကိၢ်ဆါမး ဒီပုၢ်ဝဲၢ်တၢ်တီၢ်ညါ, တၢ်ကိၢ်ဆါနီၤ ယူၤဝါထံန့ၣ် တၢ်ချံတပှၢ်, ကလံၤဟဲ, မုၢ်မ့ၢ်ဃ့လီၤစဲးဘျီ, ကလံၤဟဲတပှၢ်လီၤ တၢ်ကိၢ်ဆါ တၢ်တနံၤညါ တၢ်ကိၢ်ဆါနာ်က့ၤသ့ၣ် နယူၤအီၣ်ထံမုၢ်နၤဘူးဒိၣ်ဒိၣ်ဘၣ်, နယူၤအီၣ်ထံမုၢ်နၤဘျီတၢ်ဘၣ်မုၢ်အီၣ်နၤနံၤညါ, တၢ်ချံ, ယတဘၣ်နီၢ်ခုမိၢ်နီၤ, မုၢ်ဆါခါတၢ်ကိၢ်ဆါမုၢ်ဟါလီၤဘျီတၢ်ချံ, ယတဘၣ်နီၤ, အကလဲၤသးသ့မးနီၤ, တၢ်ဘၣ်မုၢ်အီၣ်နၤမုၢ်ကတၢၢ်နီၤ, မုၢ်ကတၢၢ်, ကဲဒီပုၢ်ဝဲၢ် ပကဃိဝံၤဆိဒ်နီၤ, ပဃိကွံာ်မ့ၢ်ဝံၤမးဘၣ်ဒီး ပကတ့အီၣ်ဘၣ်တကိးနီၤ, ပဃိဆိဒ်နီၤ, ကဲ ဒီပုၢ်ဝဲၢ်နီၤ ဖဲန့ၣ်ပဃိယုၢ်ဝဲလၢာ်လံနီၤ, တံၢ်ကျါလီၤယၤခုမိၢ်, တံၢ်ကျါ ကိးဒုဒဲးလံဒီပုၢ်ဝဲၢ်နီၤ, ညါဒု, ကိးဒီးလံ, ဒီပုၢ်ဝဲၢ်ပကဒိးထီၣ်, ပှၤဖီဝါဒီးတၢ်သုးဒံၣ်တစဲးဖိနီၤ, ကမၤတၢ်သုးဒံၣ်တစဲးဖိနီၤ, တၢ်သုးဒံၣ်န့ၣ်တအါဒီး, တၢ်သုးဒံၣ်ပန့ၢ်တအါဘၣ်ဒီပုၢ်ဝဲၢ်, ပန့ၢ်တအါဘၣ်ဒီးကဘၣ်ဖၢလီၤဖဲဘၣ်လီၤ, ပကဃးဒီးလၢပ, သးသွံလါမ့ၢ်အါတစဲးနီၤ, တံၢ်ကျါလီၤယၤ, တံၢ်ကျါ, တၢ်သးဖိမံလီၤမ့ၢ်ယၤ, မၤလီၤဒီဖီၣ်ကဲလီၤယၤ မၤလီၤဒီဖီၣ်ယဲန့ၣ်ကဲလံ, ပှၤဖီဝါဘဲန့ၣ် တၢ်သုးဒံၣ်မံန့ၣ် ကမၤလီၤဖဲဘၣ်လီၤဒီပုၢ်ဝဲၢ်, မုၢ်မုၢ်ဟံၣ်အနီၢ်မူဒီး, ပျဲလၢနီၢ်ခုမိၢ်နီၢ်ခုဘၣ်, ဘၣ်လံ, ဘၣ်ဃးက့ၤနီၤတၢ်လီၤ, ကဲ ဒီပုၢ်ဝဲၢ် ကသ့ဃိဆိယုၢ်ဒ်နီၤ, ထုးဝဲဆိနီၣ်တုၤန့ၣ်, ဒီပုၢ်ဝဲၢ် ဃိဝံၤဒ်နီၤ လွံၢ်ဒု, ဃိဝံၤကိးဒုဒ်ဒီပုၢ်ဝဲၢ်, ဘျီက, သ့ဃိဝါဆှံဆိဒ်နီၤ ကပဲဆိအံၤပူၤအံၤခါဒ်နီၤ, ဘျီဒီး, ဆိကမိၣ်ဒီး တၢ်ဆၢကတီၢ်ပဲဒီး, တၢ်သူထံမံကဲလီၤနီၢ်ခုမိၢ်နီၤ, လီၤဖီထီၣ်ဘၣ်ကဲလီၤနီၤ, ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပကသ့ဃိဆိဒ်နီၤ, ကဲ ဒီပုၢ်ဝဲၢ်နီၤ ခဲခါဒီး ပသ့ဃိပယုၢ်ဝံၤလံ ဒီပုၢ်ဝဲၢ်နီၤ, ပဲကွံာ်အံၤဝံၤလံ လွံၢ်ဒုနီၤ, ခုမိၢ်နီၤ လီၤတံၢ်ကျါလီၤယၤ, ဒုဒုဖးဒိၣ်တနံၤညါဒီပုၢ်ဝဲၢ်နီၤ, ဒုဒုဖးဒိၣ်က့ဒီပုၢ်ဝဲၢ်, အိၣ်ခ့လီၤနီၤ တၢ်ဖီလာ်ဒ်အဘ့ၣ်ဘျုး, ဒီပုၢ်ဝဲၢ်, တၢ်သုဒ့ဒီးမ့ၢ်လံနီၤ ဖဲညါဒုးဃုမနီၤ, ဖီလၢအံသၣ်တပှၢ်ဆၢကဲးနီၤဃုမနီၤ, မ့ၢ်, ပှၤပှၤတၢ်သုဒ့ချီဒီးဝဲ, က့ကျးလီၤယၤဃုမ, မ့ၢ် အံသၣ်ကဲးတပှၢ်ဆၢကဲးနီၤ ဘၣ်လိၣ်ကယီဝဲလဲၣ်ဃုမ, ဘၣ်တပှၢ်ဖီဝါဒီး, နၢမူလဲၣ် ပှၤပှၢ်ဖီဝါဒီးနၢမူတဖၣ် ယကလဲၤဃုအမုၢ်နီတဂီၤနီၤဃုမနီၤ, ပကလဲၤဃုလၢဂီၤဂီၤနီၤဃုမနီၤ, ဒီပုၢ်ဝဲၢ်, ပှၢ်ဖီဝါတၢ်သုဒ့ တၢ်သုဒ့ဖဲဘၣ်လီၤဒီပုၢ်ဝဲၢ်နီၤ, ပှၢ်ဖီဝါတၢ်သုဒ့ချီဒီပုၢ်ဝဲၢ်, အိၣ်ခ့လီၤနီၤဃုမနီၤ, ဝံၤလီၤတ့ၢ်လံနီၤ, ကဲဒီပုၢ်ဝဲၢ် ပကဒီလီၤပယုၢ်ဟီနီၤ, ကဒီလီၤပယုၢ်လီၤနီၤဃုမနီၤ, ကဲကဒီတူၢ်ဆိခိၣ်သၣ်ဃံဒ်နီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ပဒီဝဲပယုၢ်ခိၣ်သၣ်ဃံဝံၤကိးဒုလံနီၤဃုမနီၤ, ဝဲဒုလီၤတ့ၢ်ကျးလီၤယၤဃုမ, လီၤတ့ၢ်ကျး, ပှၤဒီဃုဒီး ခိၣ်သၣ်ဃံမ့ၢ်ဒီဖျါတမုာ်ဘၣ်မးဒီပုၢ်ဝဲၢ်နီၤဃုမနီၤ, တဘျီတခီၣ်ပဒီလီၤဖျါဘျီ ပမၤလီၤတမူတန့ၢ်ဘၣ်မးနီၤဃုမနီၤ, ကန့ၣ်မးဒီပုၢ်ဝဲၢ်နီၤ, သးကၠိလီၤနီၤ, ဝံၤဝံၤလဲၣ်နီၤဃုမနီၤ, ညါဒီးပကဖီခွဲးသူခွဲးဃဲလီၤနီၤဃုမနီၤ, မၤလၢဝံၤဝံၤဟဲဟဲလီၤနီၤ, ဝံၤဝံၤဟဲဟဲ ဝဲဒု လွံၢ်ဒုဒုညါအိၣ်စဲးဖိကဲနီၤဃုမနီၤ, ဘၣ်တပၢၤမုာ်မုာ်လဲၣ်, အဂီၢ်ဒိၣ်မး, ဖးကလဲၤဒ်လဲၣ်လဲၣ်လီၤဝဲ မိၢ်ပၢ်ဒုလီၤ, မ့ၢ်, ဖးကလဲၤဒ်ဝဲဒု လိၤဘၣ်ခံဝီက့ၤဝါလီၤတၢ်ပူၤလီၤ, ခိၣ်ခိၣ်လဲၤကၠီၣ်လီၤဃုသးလၢဝဲဆူဒီး, ခုမိၢ်, ဆဲးတိၢ်ဒ်တၢ်စံၣ်လီၤသးန့ၣ် ဘၣ်ခုမိၢ်ဖီဒ်အံၣ်ခုမိၢ်တကၢ, အံၣ်ခုမိၢ်နာ်က့ ခုမိၢ်လူဒ်, ခုမိၢ်လူပှီၤဒ် ယပှီၤန့ၣ်ပသ့ၣ်ခီၣ်ထံးမတၤဒုနီၤ, ဒ်ကွၢ်လၢဝဲဒုကၠဲထီၣ်ကဒါဒီး, နတ့ကျးနီၤခုမိၢ်နီၤ, နတ့ကျး, ခံဆူဒီးအိၣ်ခံဒု, ဖး, ကၠူနါဝါဝဲတဒုနီၤ, မ့ၢ်, အကဲတၢ်ကွ့ၢ်ကွ့ၢ်ဝါဝဲတဒု, နတ့ကျးယဲလီၤ, တၢ်ကွ့ၢ်ဝါဝဲဒၣ်ဘျီ နၢ်ဃုဒၣ်လဲာ်ဘၣ်ဘျီ ဖးပျိမ့ၢ်က့ၤဝါဝဲဒၣ်, ဝါဒၣ်ဘျီဒု, အသပျဲညီနီတဂၤလၢၤဒီး, အိၣ်ခိးလိာ်ဝဲ, တၢ်ကၠီၣ်ထီၣ်သးနီၤ, ကၠီတဘိဘၣ်နီၤ တၢ်ဒုန့ၣ်, ပှၤ, ဆိကမိၣ်နီၤ ခုမိၢ်သ့တ့ဒီး, ခုမိၢ်တသ့တ့ဘၣ်ဒံးဒီး, နီၤခုမိၢ်စံးထီၣ်နီၤ, ယလဲၤဆဲးဂီၤဆိဒီး, လီၤစံးထီၣ်ဒီး, တဘၣ်လီၤသးနၢ်ပှၢ်ဘျီပှီၤဝဲဒၣ်န့ၣ်, ဒီးညိန့ၣ်သးနၢ်ပှၢ်လိၤနီၤ, အဖူဒၣ်န့ၣ် အဖူ, အဖူစၢးဒၣ်ဘၣ်ဒီး, တ့ကျးနီၤခုမိၢ်နီၤ, တ့ကျးလဲၣ် ဃုအီၣ်ယုၢ်မုာ်မးနီၤဝဲ တနံၤညါ တ့ကျးလီၤ ဖးန့ၢ်နီၤ ခုမိၢ်နီၤ, ဖးန့ၢ်, ဘၣ်တီၢ်မး ဘၣ်တီၢ်ဂ့ၤမး, မ့ၢ်ဘၣ်တီၢ်ဘၣ်နန့ၢ်ဘၣ်, ဒီပုၢ်ဝဲၢ်ကွၢ်လံ, ညါနနၢၤနီၤဝဲဒု, လွံၢ်ဒုလီၤဒီပုၢ်ဝဲၢ်, လွံၢ်ဒု, နီၤခုမိၢ်နီၤ, မ့ၢ်, ကဲ ဒီပုၢ်ဝဲၢ်, ပထုးလီၤမိၢ်ဂ့ၤသိးမိၢ်ဂ့ၤသၣ်အီၤနီၤ, မၤမိၢ်ဂ့ၤသၣ်လၢဟဲဟဲလီၤတနံၤညါ, ထုးလီၤမိၢ်ဂ့ၤသၣ်လၢဟဲဟဲန့ၣ်, နခွဲးသူခွဲးဃ့ဟီန့ၣ် ဖးန့ၢ်နီၤခုမိၢ်, ညါ, ပကအီၣ်ဒီး, တၢ်သုဒ်သိးနီၤ, တၢ်သုဒ်သိးစဲး, တၢ်သုဒ်ဟီဒု ပန့ၢ်စးကီးလီၤမးဒီပုၢ်ဝဲၢ်, န့ၢ်စးကီးလီၤ ပချီဃိအီၣ်စဲးနီၤ, သူအီၣ်စဲး လီၤတံၢ်လဲၣ်နီၤခုမိၢ်နီၤ, တံၢ်ကျါလဲၣ်, ဒီးကန့ၢ်သၣ်န့ၣ် ဒီးမ့ၢ်ပှၤကန့ၢ်သၣ်ကျါအံၤကွၢ်, ဖးယံာ်လံနၤ, တအိၣ်အီၣ်အီၣ်ဘၣ်, ပယၤဒီးကဘီ, မ့ၢ်ပှၤခုမး, မ့ၢ်ပှၤဒုးစုအီၣ်ကန့ၣ်လီၤမး, မၤမ့ၢ်အီၣ်ဒီးမ့ၢ်ပှၤစုလီၤနီၤခုမိၢ်နီၤ, မ့ၢ်ပှၤမ့ၢ်စုဒီးမၤအီၣ်လီၤယၤန့ၣ်မ့ၢ်ဧါ, မ့ၢ်လံ, ပှၤခဲကိးကန့ၢ်ဒီးမၤယၤန့ၣ်ယၤသ့ၣ်ညါကဘၣ်, အိၣ်ခ့လီၤယၤခုမိၢ်, အိၣ်ခ့လီၤ, ဘျဲးဖဲဘၣ်လီၤယၤ, မၤလီၤပသၢဝါလီၤနီၤ, မ့ၢ်, သၢဝါဒ်နနၢၤလီၤနီၤခုမိၢ်နီၤ, သၢဝါနနၢၤ, မၤတၢ်န့ၣ်မူလၢနကတၢၢ်လီၤတနံၤညါ, မၤလၢနနၢၤ, ဝံၤဝံၤလီၤဒီးဝဲ ပမ့ၢ်ဒိဟီဘျီဒီး, ပကမၤလီၤဒီး, ပကစီလီၤပသးသွံလၢ်လီၤနီၤခုမိၢ်နီၤ, တနံၤညါဃဲဘ့ၣ်အ့ၣ်တပှၤဂၤနီၤခုမိၢ်, ဖးန့ၢ်လီၤဝဲ ဖးန့ၢ်လီၤဒီးဝဲ, ဝံၤကတၢၢ် ပှၤကလံၤဖိဟဲနီၤ ခုမိၢ်နီၤ, လၢပှၤလၢ နိၣ်ပူၤမ့ၢ်ဂ့ၤဂ့ၤ, သုမဲာ်ကျိၤမ့ၢ်ဂ့ၤဂ့ၤ, ကလံၤဟဲဒိၣ်မး, နီၤ ခုမိၢ်နီၤ, မ့ၢ်အကဲတၢ်ပျီပူၤန့ၣ်ကဘၣ်, နီၢ်တၢ်ပျီပူၤဘၣ်ဒီးနီၤ, အိၣ်ခ့လီၤယၤ ခုမိၢ်, အိၣ်ခ့ ဒီပုၢ်ဝဲၢ်, မိၢ်ဂ့ၤသၣ်ဘျဲးလံနီၤ, ညါဒုး မိၢ်သၣ်ဘျဲးလံ, ကဲ ဒီပုၢ်ဝဲၢ်ခါဒုး မိၢ်ဂ့ၤသၣ်ဘျဲးလံနီၤ ပကဒိးအီၤလီၤနီၤ ခုမိၢ်နီၤ, မ့ၢ် ဝံၤဝံၤလီၤယၤ ခုမိၢ်, ဝံၤဝံၤလီၤ, ဝံၤလီၤတ့ဝဲဒၣ်လၢကျါလီၤယၤ, တ့ကျါ, ဒီပုၢ်ဝဲၢ်, အီၣ်ဘၣ်တကီလၢယုၢ်ညၣ်နီၤ တနံၤညါ အဝဲဒၣ်ကမၤသိလီၤနီၤ ခုမိၢ်နီၤ, မ့ၢ် ပကခွဲးအီၤနီၤ, ခွဲးလၢဝံၤဝံၤလီၤနီၤ, ဝံၤဝံၤလီၤ, မၤမးတထံၣ်တစဲးဖဲ, ခွဲးသ့အီၤယၤန့ၣ်မး, ခွဲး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 လၢဒ်သိး ကၠီဘၣ်မး, မ့ၢ်လိၣ်မးကၠီဘၣ်နီၤ, မ့ၢ် ခဲလီၤနီၤ, နမူနသးမူသူမူသးလီၤလံဒီး ဟဲဟဲလီၤဒီပုၢ်ဝဲၢ်, ဟဲဟဲဝံၤဝံၤ ဟဲဟဲနီၤ ခုမိၢ်နီၤ, မ့ၢ် ဟဲဟဲ ဒီပုၢ်ဒီဝဲၢ်, ဘၣ်လူၤယီၤဒီးကယီၤ ဘၣ်လူၤဝဲ ဘၣ်လူၤဝဲ, ဘၣ်လူၤဝဲယၤကယီၤဒုး, အံသၣ်တဖၣ်ဆၢလီၤနီၤ, နမူလံ နီၢ်ဃုမး, နီၢ်, မ့ၢ်နမူနဆဲ, ကယီၤဒီး ကယီၤလီၤလံနီၤ, ဆံဆးလီၤယၤနီၢ်ဃုမး, တံၢ်ကျး, ပှၤကယီၤကျး နမူဝဲမး, နီၢ်ခုဖံကစၢ်မၤဝဲလီၤအံၤ ကယီၤလီၤ, မ့ၢ်, ဖဲလီၤယုညါလီၤနီၢ်ဃုမးနီၤ, မ့ၢ်, ယုညါဒုးနၢနၢလီၤဒီပုၢ်ဝဲၢ်, ယုညါလီၤလံဒီပုၢ်ဝဲၢ်, ဘၣ်တကိးလၢယုညါကပူၤနီၤ ဒီပုၢ်ဒီဝဲၢ်, ဝံၤလီၤ, ဝံၤလီၤသ့လီၤယၤနီၢ်ဃုမး, သ့ကျး လံဒုးဒုးဘၣ်တအီၣ်လၢမုၢ်မုၢ်, မုၢ်မုၢ်, ယုလွံၢ်ဒုးဒုးဖးဒိၣ်ဒီပုၢ်ဝဲၢ်, အဒိၣ်ဝဲလၢကိးဒုးဒဲးလီၤ, မ့ၢ်ညါနီၤ, ဖိပၢ်နီၢ်ဒုးဘၣ်ဃုမးနီၤ, လီၤသ့ကျးနီၤ, သ့ကျး, ယုညါကပူၤနီၤ, လီၤလံ, ကဲ ဒီပုၢ်ဝဲၢ် ပကခွဲးအလီၢ်တပျၢ်နီၤ, ခွဲးတၢ်လီၤဃုမး ဘိထံဒံးဘၣ်နီၤ, ဘိထံခဲကိးစဲးနီၤ, မ့ၢ်, လီၤဒုးကဃါဒီး ပကသွဲၣ်ဒီး ပတၢ်လၢ်လီၤနီၤ, မ့ၢ်, ကဲ ဒီပုၢ်ဒီဝဲၢ်, ဆှီလီၤလံနီၤ သ့ၣ်ညါဒုးနီၢ်ဃုမးနီၤ, မ့ၢ်, ဘီဘီလီၤဒီပုၢ်ဝဲၢ်, လၢလၢဘီလီၤ, အဘီတမ့ၢ်ဘၣ်မး တၢ်ကျးဘၣ်ဖဲကဟီထီၣ်န့ၣ်, လီၤသ့ကျးနီၢ်ဃုမးနီၤ, မ့ၢ်လီၤသ့ကျး, ဝံဝံဆၢဆၢ, ဝံဝံဆၢဆၢလီၤဒီပုၢ်ဝဲၢ်, ပကဆှီလီၤလၢအါအါလီၤယၤဃုမး, မ့ၢ်, အါဝဲတစဲးဖိက့နီၤ, မ့ၢ်, ယကဆှီန့ၢ်နၤပြံကဒံလီၤခီညါ, ဝံလီၤတ့လီၤဝဲဒီပုၢ်ဝဲၢ်, ယမ့ၢ်ဝဲပိာ်မုၣ်ဒီး အဝဲအီၣ်မ့ၢ်ဝံၤလံနီၤ, အီၣ်မ့ၢ်မ့ၢ်ဝံၤဘၣ်ဒ်ဆိကမိၣ်မ့ၢ်အီၣ်မ့ၢ်တယၤကဲ, အဝဲအီၣ်မ့ၢ်ဝံၤခဲလီၤမး, အီၣ်မ့ၢ်ဝံၤဘၣ်ဒီး ယုညါနၢၤထီၣ်ဘၣ်ထံၣ်, ကဟးထီၣ်နၤဒ့ခံကလံၤပာ်ဒီးနီၢ်ဃုမး, ဘၣ်ဒီးတၢ်ဖးဝံၤနီၤ, ဝံၤဝဲဒီးဘူးနၢၤဆၢဂ့ၤမး, နၢၤဆၢမးနၢၤဃိလဲၣ်သ့ၣ်ညါမး, မူဆူၣ်, မူဆူၣ်, မူဆူၣ်ဘၣ်ဘိထံကဲး, ဘိယၤကဘၣ်, ကဲ ဒီပုၢ်ဒီဝဲၢ် နကွၢ်လၢပယုညါ, ပၢ်, ထံဆးဝံဖးန့ၣ်နီၢ်ဃုမး ထံပအူဒီး, ဘိထံကဲးနီၤ, ဘိကဲးဖိဘၣ်လီၤ, ဘၣ်လံဧါ, အိၣ်ဆိးဒၣ်ဝဲယၤ, မ့ၢ်, အိၣ်ဆိးဒၣ်ဝဲနီၤ, ပဆှီလီၤဆိသ့လၢ်ထံၣ်နီၤ ဒီပုၢ်ဝဲၢ်နီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ခဲခါဒုးပဆှီလီၤ, တၢ်တုၤလၢ်ဝံၤလံနီၤ ပကမၤဒၣ်တၢ်ပှဲၤလီၤနီၤ ဃုမးနီၤ, မ့ၢ်, ကဲတသုဒ်တအါဘၣ်မး ဒီပုၢ်ဝဲၢ်တနံၤညါနီၤ, တသုဒ်တအါဘၣ်, ခဲခါဒုးပတၢ်သူထံဒုး, ထံလီၤသ့လံဒီပုၢ်ဝဲၢ် မ့ၢ်ကိးဘိဒီးထံနီၤ, ဝံၤဝံၤလီၤယၤနီၤ ဃုမးဝဲ, ယုညါခွဲးပူၤခွဲးသ့, နမူနၢၤဆၢ ဒီပုၢ်ဒီဝဲၢ် အဝဲတကိးနီၤ, ဝံၤလီၤ, မ့ၢ်လၢဒီးဃုမး, ခွဲးဒံးကၠိဒံးဃီ, ခွဲးကၠိဒီးနီၤ, လီၤသ့ကျးနီၤ, ညါနၢၤနၢၤ, လီၤသ့ကျး, ဝံဝံဟဲဟဲလီၤ, ဝံဝံဟဲဟဲဝဲနီၤ ဃုမးနီၤ, ကဲပကဃးလီၤတသုဒ်လီၤနီၤ ဃုမးနီၤ, မ့ၢ်, ဒီပုၢ်ဝဲၢ်, တၢ်တုၤလၢ်, ဃးလီၤဂ့ၤဃုမး, တၢ်တုၤလၢ်ဒီးပသၢဂီၤနီၤ ဃုမးနီၤ, ဒီးပသၢဂီၤ ခ့လီၤယၤဃုမး, ခ့ကျးနီၤ, ညီညီလီၤနီၤ ဝဲဒီပုၢ်ဝဲၢ်, တသုဒ်တဖဲဘၣ်လီၤနီၤ တနံၤညါဒုးပန့ၢ်တအါဘၣ်နီၤ ဃုမးနီၤ, တအါဘၣ်နာ်က့သ့ၣ်ဒီးဝံၤနီၤ ဃုမးနီၤ, မ့မ့ၢ်လၢပဖီဝါကျါလၢနအီၣ်ဃိဒီး နကအံၣ်ဘၣ်ဖျၢၣ်ဖျၢၣ်မး, မ့ၢ်အံၣ်ဘၣ်ဖျၢၣ်ဖျၢၣ်ဒီးကဝံၣ်သိဃၣ်ဃ့နီၤ, မ့ၢ် နပာ်ထံနီၤ ဒီပုၢ်ဝဲၢ်, ဘၣ်ဃးန့ၣ် ဃုမး, ပနီၢ်ကျ့သၣ်နီၤ ဖဲ, ဘၣ်သ့ဝံၤ, ကျ့သၣ်မ့ၢ်အိၣ်သ့ဝံၤက့ၤ, တၢ်ဖီဆၢလီၤ, ပနီၢ်ကျ့သၣ်အိၣ် နီၢ်မိၢ်တူၢ်ယဲပူၤန့ၣ် အိၣ်ပူၤ, ဘၣ်လံနီၤ, ထဲကီးကဘ့ၣ်လီၤဒီးပနီၢ်ကျ့သၣ်ဖျၢၣ်ယၤ, အဝံၣ်ဒိၣ်ဟီစဲး ဖျါထဲအကဲတၢ်လၢ်လီၤဒီပုၢ်ဝဲၢ်, တသုဒ်ဖျါဘၣ် နီၤ, တသုဒ်စးနီၤ ဒီပုၢ်ဝဲၢ်, မၤဖျါန့ၣ်စဲးဒ်နီၤ ဖျါန့ၣ်ဝဲစဲး, ဒီးဃုဘီဒီး, ဒီပုၢ်ဝဲၢ်ဖဲလဲၣ်ပကယၤဝဲမး, ဝံၤဝံၤလီၤဒီး, မၤသံကျး ဒီပုၢ်ဝဲၢ်, ယညါမံလံဃုဘၣ်, ဖးန့ၣ် ယညါမံလံဒီပုၢ်ဝဲၢ်, ယညါကသူ, ကသူခွဲးခွဲး, ဘၣ်လံနီၤ ဃုမးနီၤ, ကဲဒီပုၢ်ဝဲၢ် ပကတီလီၤလီၤနီၤ, ဝဲပယညါမံလံ, ပပဖီဝါမံလံ, ပတသုဒ်ဝံၤလံနီၤ, မ့ၢ်, ပတဲအါတဘၣ် ပကျဲလီၤမုၢ်လဲၤဃ့ကန့ၣ် ဘျီပအီၣ်ဘၣ်တကိးမံၤဟီနီၤ, မ့ၢ်, ကဲဒီပုၢ်ဝဲၢ်နီၤ ခဲခါဒုးတ့အီၣ်တ့အီဝံၤလံနီၤ ဃုမးနီၤ, နံၤညါဃုရၣ်မုာ်မး ဃုမးနီၤ, လဲၤဃုပဖီဝါတၢ်လီၢ်ခံဒုး ဒီပုၢ်ဝဲၢ်ဘၣ်ပှၤလီၢ်လဲၤလဲၤတနံၤညါဒီး ဃုမးနီၤ, အီၣ်ဘၣ်ဘၣ်ဒီး ဟဲက့ၤလၢဝံၤပှဲၤဟံၣ် အဝဲဖါတံၢ်ဟ့ၣ်လီၤတစဲးဖိ, အံၤဒီပုၢ်ဝဲၢ် ပဖီဝါတသုဒ်နီၤ, ဝံၤဝံၤလီၤယၤနီၤ ဃုမး ယညါခွဲးသူခွဲးဃ့, ယညါခွဲးသူခွဲးဃ့ဒီပုၢ်ဝဲၢ်နီၤ, တနံၤညါဘၣ်တီၤနီၤ ဃုမးနီၤ, တသုဒ်, တၢ်တုၤလၢသိး, ကဲ, ထီၣ်သူမထီၣ်သါသးသွံလါဒီးပှဲၤ. တၢ်လၢနီၢ်ခုဖံတ့အီၣ်ညၣ်ဒီးတိၢ်နီၤ. နီၢ်ခုဖံတ့အီၣ်ညၣ်ဒီးတိၢ် ပမၤဟဲထီၣ်က့ၤဒီးမိၢ်ကံသၣ်မကီး. ကဲ ဒီပုၢ်ဝဲၢ် ပတဲအဘၣ်ပအီၣ်ဘၣ်တကိးနီၤ, အိၣ်ယံၤအိၣ်ဘူးအီၣ်ဘၣ်တကိး, ဆိကမိၣ်ဒ်ကဝံၣ်လီၤတ့ၢ်လၢယၤနီၤ. ဟဲနၤလၢယုၢ်ခိၣ်သၣ်နီၤ. ဟဲယၤယုၢ်ခိၣ်သၣ် သးပှၢ်အံၤန့ၣ်လီၤဝဲလဲၣ်ဒၣ်ဒ်. ကဲတၢ်ခိၣ်တၢ်နၢ်မး, ကဲအတၢ်ပျဲၢ်ဖိယဲဘၣ်အီၣ်ယုၢ်ကံၣ်ဒုၣ်မး. မ့ၢ်ခုမၤတၢ်ဘၣ်. မ့ၢ်တကျါလၢယၤ, တခီ သူဒီး, နမူက တၢ်သံဒ်သးသွံလါ, တၢ်သံဒ်ဒီးအဘၣ်သ့, ဝံၤဒီးဖဲနမူ, ညါပန့ၣ်တၢ်သံဒ်ဒီးအဘၣ်နီၤ, ဝံၤဝံၤလီၤဒီးဝဲ, အဘၣ်တကိး. ဖးန့ၣ်, မ့ၢ်မးကမနီၤ, ဝံၤတပှၢ်ဒီးဝဲ. နမူနီၤ, တၢ်သံဒ်သးသွံလါ သိးအဝံၤမ့ၢ်မး, ဖဲမ့ၢ်ကီးဒ် တၢ်သံဒ်သးသွံလါဒီး, ခမိၢ်ဘ့ၣ်လီၤဒၣ်ဒီးပနီၣ်ကျဲသးဖျၢၣ်, ကဲမိၢ်ပှၢ်တအါဘၣ်မးခီညါ, ဝဲ, ဝံၤတပှၢ်, အဆံးဒိၣ်စဲးမး, ဆံးဆၢဝံၤသိးနမူ, ဖးန့ၣ်နီၤခမိၢ်နီၤ, သိးလီၤလီၤတကျါလီၤဖဲ ဝံၤကိးမီဒီးဝဲ, အဘၣ်တကိး, အယိဘိ, မ့ၢ်, ညါဃုအီၣ်ယဘၣ်တီမးလီၤ, မ့ၢ်မး, ဃိပှၤတၢ်ယုၢ်ခံဒုတဒုဒ်, ဆွံဝါဆွံဘီဟဲက့ၤတ့ၢ်, နီၢ်ခိၣ်မးနီၤ, အယံၤ, အယံၤဒိၣ်ဃီနၤ, ပခိၣ်ယုၢ်ခံဒုတဒုခါဒီးတနၣ်ရံၣ်ဘျဲၣ်, မ့မ့ၢ်တၢ်မံၤမံၤအဟး, ကွဲးလံာ်ဘၣ်လၢပှၢ်ပူၤနီၤဝီလံဘၣ်, ပှၢ်ဖီဝါနီၤလၢဘၣ်, ပှၢ်ဖီဝါဆံ, ဆဲးဒိၣ်မူ, ဆဲးဒိၣ်မူ, အမ့ၢ်လၢဟံၣ်ကၠီသီသဲဒိၣ်စဲးနီၤ တပှဲၤဝံသးစူၤနီၤ, မ့ၢ်, ကဲဝံတပှၢ်, ဝံမး, အမ့ၢ်လၢမဲာ်ဖျိ, ကွဲးဒၣ်မဲာ်ဖျိအမဲာ်ဖျိနီၤ, ယုၢ်ခံဒု, နမူမး, တၢ်သွံလါ, ဘၣ်ဘီလီၤ, ယုၢ်မဲာ်ခါမး, ဝံကိးမီဒီးဝဲ, ဝံတပှၢ်, ဝံတကျါလၢ, တကျါ, ဝံမးဘဲမး, တနံၤအံၤတိၢ်မဲာ်တူၢ်တချုးဒီးလဲၤတၢ်ဝဲ, လၢမံၤကထၢဒီးဒ် လၢပှၤဖံးတစဲးနီၤ ကဘၣ်နီၤ, အလဲၤတၢ်ဂီၤမးဒီးဝဲတဂီၤညါ, ဂီၤတပှၢ်တၢၢ်ဒီးဃိးနၣ်ရံၣ်ဘျဲၣ်လီၤ, ဃိးနၣ်ရံၣ်, ဃိးနၣ်ရံၣ်လဲၣ်ကဘၣ်, လဲၤတုၤပှၢ်ပူၤဃိးနၣ်ရံၣ်လဲၣ်, တနံၤအံၤ, ဂီၤတပှၢ်လီၤ, ဂီၤမး, ဂီၤဖးန့ၣ်လီၤ, ဆိကမိၣ်ဒီးပှဲၤတနီၤနီၤ ဆိကမိၣ်န့ၣ်တဂီၤဘၣ် မ့ၢ်ယၤကမီၤ, လၢပှၤဒီးဂီၤပျံၤမ့ၢ်ဧါ, မ့ၢ်ပျၢ်မဲာ်ပီချုးလီၤ ကမဲာ်ပျၢ်မဲာ် ညီယုၢ်ကဲဒုးသးခုမး, ဃုအီၣ်ဒုးမ့ၢ်တဘျဲဘၣ်ခုဘၣ်နီၤ, တၢ်ကိၢ်ထါတၢ်တီညါလၢဝဲ, မ့ၢ်ဖဲမူထူၣ်ပှံၤန့ၣ် တၢ်ကိၢ်ထါဘျံး, ဖုပမၤတပ့ၢ်ဘၣ်, ဝံမးဒီးဘၣ်, ဒီးပှဲၤအီၣ်ဘၣ်တကိး, ကဲသုဒံဒုးအီၣ်ဘျဲၣ်သ့နဘျီဘၣ်ယဲ, အဝံမးမး, အဝံသိးဆၢဝံသိး, ဝံတပှၢ်ဒီးဝဲ, ဝံဖးန့ၣ် မနီၤ, ဝံမးဒီးဝဲ, ဝံမး, တၢ်သုဒံဒီးတခိးသူဒီးကၠီၣ်သ့နဃါဝံၤဒီးဝဲ, တၢ်သွံလါဒီးလဲၤ, ပဒိၣ်ကၠီၣ်ဒီးလဲၤလီၤပှၤကျါ, ပှၤ, အိၣ်ထဲလဲၤလီၤနီၤ သုမနီၤ, မ့ၢ် ဒီပုၢ်ဒီဝဲၢ်တဲလၢသ့ၣ်ညါဒိးသ့ၣ်အလဲၤ, တၢ်မတၤပလဲၤ, တတိၤအီၣ်ကြီကြီ, လၢထံကျိလီၤဝဲဘိနီၤ. ပညၣ်ပထီၣ်လၢထံဖိကျိကျိကျိဘၣ်တဘျီ, ပလဲၤထံဖိကျိကျါနၤတအိၣ်ဘၣ်, လၢပလဲၤအအိၣ်ကျါန့ၣ် အိၣ်ကၢ်သိးလၢ ထံကျိလီၤလၢလါကျါမး, လါကျါန့ၣ်အိၣ်အါကဲးမးနီၤ. ပဖိဝါဒ့ဒီပုၢ်ဝဲၢ် နၢမူတပှၢ် အထီၣ်သီဒံးကဲကၢနီၤ ကမနီၤ. မ့ၢ်, ကုမိၢ်ဟဲက့ၤတယၤဒီး လၢကျဲဒီး ပဖိဝါဒီဒူၣ်ဒီပုၢ်ဝဲၢ်, တၢ်ဝဲပာ်လီၤဆါဒၣ်မး, တပူၤတပူၤတပူၤနီၤ ကုမိၢ်နီၤ. နမိၢ်တဲဝဲဟးလၢမုၢ်တဝါဒံးဘၣ်, က့ၤဘၣ်နီၤ. ဒီးတနံၣ်ယလဲၤကိၢ်ဆါဒီပုၢ်ဝဲၢ်, ယလဲၤလၢ မုၢ်ဟါလီၤ 9 နၣ်ရံၣ်န့ၣ်, နီၢ်ကီၢ်လီၤဘဲန့ၣ်နီၤ ကုမိၢ်နီၤ, လဲၤလၢမုၢ်ဟါလီၤ 9 နၣ်ရံၣ်န့ၣ်, ဟဲက့ၤလၢမုၢ်ဘီ 1 နၣ်ရံၣ် 2 နၣ်ရံၣ်န့ၣ်, အခိၣ်ဖိဝါလၢမုၢ်နၤဧၢ, ခိၣ်ဆါဖိဝါနီၤ, မုၢ်ဘီလဲၤဆါဘၣ်ဂီၤ, ဆါဘၣ်ဂီၤမးနီၤ ကုမိၢ်နီၤ. နီၢ်ခုဖံမၤညၣ်ဒီး တိသ့ဝံၣ်ဝံၣ်ဒီးဒီးဖဲ, ပအါထီၣ်တၢ်ဒီးမုၢ်သၣ်, ပအါထီၣ်က့ၤမုၢ်သၣ်မး, မုၢ်သၣ်စး, မ့ၢ်ပှၤပိာ်မုၣ်စုလီၤဝံၣ်မး, ယသးဆူ, ယသးဆူ. ညၣ်န့ၣ်, ညၣ်သူတကပၤဖးန့ၣ်လီၤဒီးဝဲ, ဘဲမး, ဘဲမး, တိဆဲးနမူ, မုၢ်တိဆဲးနမူနီၤ ကုမိၢ်နီၤ, တ့ကျးနီၤ, တ့ကျး, ပှၤ, တၢ်သဒံၣ်တၢ်နံၤညါမ့ၢ်စးကဲးဒီးဝဲ, ဘၣ်လၢဃုမ့ၢ်ဂီၤနီၤ. မ့ၢ်ဃုထီၣ်သ့ၣ်ယိယိန့ၣ် ညီစဲးကဘၣ်, ညီစဲး, ကဲဒီး, နလၢယဲသ့ၣ်သးခုမးခုမိၢ်, အန့ၣ်လီၤနီၤ, တဲနၢဘၣ်သ့ၣ်ပနၢကိးဒံးပူပူဘျဲၣ်နီၤ, သးဃ့နီၤ, ဝံၣ်ဝံၣ်လီၤဒီးဖဲ, အဘၣ်တကိးအိၣ်ယိဘိ, ဝံၣ်ကိးမး. ယတိၢ်ဆၢနမူ, ဒီးဝဲ, ယညၣ်ဒ်နနၢ်လီၤနီၤ, ဒ်ချံ, ဒ်ချံဝံၣ်တိၢ်ပှၢ်ခုမိၢ်, လဲၤဘၣ်ဂီၤပှၢ်န့ၣ် ဖီမံမးတချုးဘၣ်ဒီး, ဟးက့ၤအီၣ်နီၢ်ခုဖံဖီမံလီၤ. ဝံၣ်မး ယမုၢ်ဂၤ, ဘၣ်တကိးနီၤ, ဒီပုၢ်ဒီဝဲၢ်ကိးဂၤ, ဝံၣ်မးဘဲမးတနံၤညါ ဝံၣ်ဘၣ်တဃုတဘၣ်ဘၣ်, ဘၣ်ဘၣ်. ဒီးပဖီဝါ နမူမး. ယတ့လၢဃုပဖီအဂီၢ်မး, လၢမုၢ်တဝးဘၣ်, ဖဲဟဲက့ၤန့ၣ် ဆါဝဲလဲၤလၢကူၣ်ဒီးလၢသီဒီးလံ, ဃုမးနီၤ, ဃုမး, တ့နီၢ်မူကွံ, ယတၢ်တ့ဟံၣ်အီၣ်နီၢ်မူဒီး, ဂီၢ်မးတ့လီၤ, နီၢ်ဃုမးနီၤ, ဟးချ့မးဘၣ်ဂၤန့ၣ် ယပီခံဘူၣ်ဘၣ်, ယပံတဲပြဲ, အဟးနူၤချုးချုးဘၣ်. ဝံၣ်ကိးမး ဒီပုၢ်ဝဲၢ်, ဝံၣ်မး, ဆၢမး, မုၢ်သိးဆၢဘဲ, သးသွံလၢ, နမူနီၤ, နမူ, ဝံၣ်မး, နမူမး, အီၣ်ဒီးဂ့ၤမး, အဂ့ၤဝဲ. ဝံၣ်ကိးမး, ဒီပုၢ်ဝဲၢ်, ဝံၣ်မး, နမူသွဲ, ဝံၣ်ဟဲယလီၤဘၣ်. အဂီၢ်ဒိၣ်ကဲ နကွဲးလၢနမူနဆၢန့ၣ် ဝံၣ်မးနီၤ ဖုဘၣ်နီၤ. ဝံၣ်မး. ဝံၣ်မး. ယညါတကပှဲၤ. နတ့ကျးလၢယၤ, အဘၣ်ကိးဝဲကၠီ, အဘၣ်ကိးလၢယုၢ်, ဝဲကၠီဘူၣ်ဘၣ် မ့ၢ်ယုၢ်ဒီး, အဘူးလၢလံ, ဘၣ်သ့ဘၣ်, ဘၣ်ခၢၣ်, လၢပုၢ်ဒ့အိၣ်အီၣ်ဘူၣ်က့ၤနီၤ ခမနီၤ, အဘၣ်တကိးမုၢ်ဂၤ, နတ့ဒီပုၢ်ဝဲၢ်ကိးဒဲးနီၤ ဖိဒိၣ်ကၢ်ဒံၣ်, အဘၣ်တကိး, ဝံၣ်မး, အဂီၢ်လၢညါတဲာ်, ညါတဲာ်မး, နီၤဒိၣ်, ဝံၣ်မး, မ့ၢ်အဂီၢ်ဆံးမးဒဲးမရဲအီၤ, ဝံၣ်မး, ပှၤတၢ်သ့ၣ်ဒ်လီၤတံၢ်ကျါ. မၤဆါလၢ်ဃီလီၤ. ကဲ, လၢပကိးဘၣ်ယွၤန့ၣ်န့ၣ်လံန့ၣ်, မၤတၢ်စံးဘျုး, နီၢ်မွၤက့ၤကၠီဝဲဒၣ်တအီၣ်ဝဲဒၣ်ဒီး, ပာ်အုၣ်ပာ်ကျါယၤန့ၣ်, လီၤကီမး, ပာ်မၤသူၣ်ယဲၢ်ပူၤန့ၣ် ဝံၣ်ကိးမီဒီးဝဲ, ဝံၣ်ဖးန့ၣ်လီၤတၢ်နံၤညါ, တၢ်မ့ၢ်တၢ်အလဲၤတခီနီၤနီၤမၤဆါလၢ်, အဝံၣ်ကိးမီယဲ, အဘၣ်မ့ၢ်ဆိကဲးယဲနံၤညါ, နီၢ်ဃုမီလဲၤတၢ်ဂီၢ်ဒီး အဘၣ်မ့ၢ်ဆိလီၤနီၤ, ဒ်သိးယမုၢ်ဂၤကညီကီၢ်တဲလီၤနီၤ, မ့ၢ်လံ အဘၣ်တကိးယမုၢ်ဂၤ, ဝံၣ်ကဒီးလံ, ဝံၣ်ကိးမုၢ်နံၤနီၢ်ဃုမီနီၤ, ဝံၣ်ကိးမုၢ်နံၤ အဘၣ်တကိးယမုၢ်ဂၤ, ဝံၣ်ကိးမီ ဝံၣ်လီၤတံၢ်ကျး, ဝံၣ်မးဘဲမး, တၢ်သုဒ်တအါဘၣ်တဲဒီးပှဲၤနီၤ အဃိန့ၣ် အံသဲးဖးဘၣ်ဖျၢၣ်ဖျၢၣ်ဖျၢၣ်ဝံၣ်မးနီၤ, ဝဲဒၣ်ဒ်ဒိၣ်တနီၤမး, ဒ်ဖိပျံၤကျါလီၤခါန့ၣ် တအံဘၣ်ဘၣ်နီၤ, လၢဖးဒိၣ်တဂၤန့ၣ် အံဘၣ်တိတိတိသဲးဖးဝံၣ်တပှၢ်, ဝံၣ်ကိးမီဒီးပှဲၤ ဒီးအဖံဖံဒ်အံဃီဒၣ်ဝဲ တခိးသၣ် ခိးသၣ်ခါဆံလံမဲာ်, ခိးသၣ်ခါတပၢလၢနကမူအီၣ်တၢ်လီၢ်ခံ, အီၣ်တၢ်ဒီးန့ၣ်ဘၣ်, ထံနီၤ, ထံနမူနီၤ, ဒီပုၢ်ဝဲၢ်, ယညါနၤနၤ, ဘၣ်ကိးဒီပုၢ်ဝဲၢ်, ဃုခါမုၢ်မးတၢ်နံၤညါ, ဘၣ်တီၢ်ယဲနီၢ်ဃုမနီၤ, ဘၣ်တီၢ်ဂ့ၤမး တနံၤညါဘၣ်တီၢ်နီၢ်ကီၢ်စါလီၤ, ယလွံၢ်ဒုန့ၣ် တၢ်လိၣ်တလိၤလီၤဒီးဘၣ်, လဲၤလၢဘၣ်ဒီးတန့ၢ်လၢၤဘၣ်, န့ၢ်နီၢ်ဒုလၢၤဘၣ် လၢပလဲၤခိၣ်ပပှၢ်တီၢ်, တၢ်လိၣ်တလိၤန့ၣ် တၢ်လိၣ်န့ၣ် ပလဲၤဂုာ်ဆူနီတဘျီဒံးဘၣ်, ဒီးတယဲလီၤကမနီၤ တၢ်လိၣ်န့ၣ် ကူၣ်ဘၣ်ကတၢၢ်, နယလွံၢ်ဒုဒီး တသ့တဒၢ ဝံၣ်ပှၢ်ဒီးဝဲ, တၢ်တိာ်တၢ်ရဲၣ်တၢ်ခဲယဲန့ၣ် ယုၢ်ဝဲမုာ်နီၤ, တၢ်ခဲဒၣ်ဝၣ်ဖိကျါလဲၤလဲၤ မ့ၢ်ကဲတၢ်ပူတၢ်တဲအါနီၤ. တဒုဒုဒုမးခိၣ်ဖးန့ၣ် ပှၤ ခိးသူဒဲးလၢဝံၣ်ပှၢ်ဒီးဝဲ ထံတတဲာ်နမူ ဝံၣ်မး ဝံၣ်ဖးညါပြးဝဲန့ၣ်ဒီး ပြးနီၤ ခမနီၤ ပြး ထံပြးဒီး ပှၢ်, အီၣ်မ့ၤခိၣ်စဲးခါစဲးနၤဒီပုၢ်ဝဲၢ်, တီဝံၤဒီးဝဲ ဘဲကီမး, ဘဲဘဲဝံၣ်ဝံၣ်ကီမး, ပဘၣ်ကီဒီပုၢ်ဝဲၢ်, ယိဘူးဝံၣ်ကီမးဒီပုၢ်ဝဲၢ်, ဝံၣ်ကီမး. ယသူၣ်နီၤ, ဒီးယခိၣ်သၣ်, ဘၣ်ဒီးအံၤတန့ၢ်ဘၣ်, မ့ၢ်တဂ့ၤလၢအါတဘၣ်ယၤ, နဲနမ့ၢ်ဂ့ၤကဲးနီၤ, ဖိဒံဖိသၣ်. ဖိသၣ်သီနၤလၢညါတခုမိၢ်, တဲလၢဘၣ်, ထီၣ်ကီၢ်လၢခံအံၤအီၣ်ကဒီးကျီဒီး, တကျီလီၤဘျဲးနီတဘျီ. ဝံၣ်မး, ထီၣ်ကီၢ်လၢခံနအံၤအီၣ်ဒီးကျီန့ၣ်, နအံၤအီၣ်ဒ်နမဲာ်တ့ၢ်နခီတ့ၢ်, မဲာ်ဟိဒီးသးပှၢ်ထီၣ်နီၤ, ဝံၣ်မးဒီးဝဲ, အပှၢ်န့ၣ် ညါလီၤကီမံၤဒဲး ဘၣ်ဒီး, မ့ၢ်မ့ၢ်ခွးလၢဘျီ, ခွါညါမးစ့း, ပှၤတဲကမီၤ, ယမ့ၢ်မဲာ်ချံမး မဲာ်ချံလီၤကဒုးဒံးဒီး, မ့ၢ်နၤဒ်လီၤကဒုးဒိးဒံးသ့ၣ်ညါ, တၢ်နဟးဒီးယၤနီၤ, ဟးဒီးစကဲးနထံၣ်ပှၤညီနတဲဖဲယၤမ့ၢ်နီၤ, ကွၢ်ပှၤညီဒ်သ့, မ့မ့ၢ်ယၤဒ်ထံၣ်ဒ်ကွၢ်နီၣ်ဘၣ်ကီးဧါ, ထံဘီထံစဲး, ထံခုပၢ်မၤထံ, တၢ်ဆူၣ်စဲးမး, လိၣ်ဝဲဒီးလီၢ်ကီး, ယဘိလီၤနၤပာ်ထံအါ ဃုယုၢ်မ့ၢ်ဘၣ်တဲကိးမုၢ်နံၤဒဲးဒ်ဒီးဖဲ, ဃုအမုၢ်ကိးနံၤ ဝံၣ်ကိးမီၤဒီပုၢ်ဝဲၢ်, ယသူၣ်လဲၤလဲၤလဲၤ. ဝံၣ်မးဒီပုၢ်ဝဲၢ်. ဝံၣ်ကီးမး. အသးသ့တသ့တဘျဲး, တဘျဲးယၤ, တဘျဲးဘၣ်လၢ, ဝဲလဲၤရိကနၤမူနီၢ်နီၢ်ဃီ ကမီၤလၢတူမၤနံၤပၤ, ဒီပုၢ်ဒီဝဲၢ်ဃုဝဲစးစဲးဘၣ်နီၤ, စးစဲး, ဃုလံဃုမး, မ့ၢ်လၢမဲာ်ဖျိပၤဝဲဃဲၤကျိပၤဒံးဘၣ်ဃုဝဲအါစဲးမး. ဝံၣ်မး, ညါဒီးတိၢ်သ့ဝံၣ်မး, ကပံၤစုလီၤဝံၣ်မး, ဝံၣ်မး. ဝံၣ်ပှၤတၢ်လီၤ, အဘုဒီးတီနမူ, နမူထံထံ, မ့ၢ်တခီယိာ်တီနၤကံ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 . တၢ်လီၢ်ယသ့ၣ်အဆ့ၣ်နမူနီၤ, အဆ့ၣ်နမူ, ဝံၣ်မး, လၢဃီလၢဆူၣ်တတဲ ဝံၣ်ကီးမး, ကိးမီဒီးပှဲၤ ယကျးလီၤ. ယသ့ဒ်ထံဆၢဆၢမး ဒီပုၢ်ဝဲၢ်, ဘၣ်ဒီး ပၢ်တဖီဖီဝါဘျီ နမူကဒါနီၤ, ထံကျးနီၤမးနီၤ, ထံကျး, ကဝဲဆၢနမူန့ၣ်နီၤ. ဆၢနမူနီၤ, ဒ်သိးဆၢနမူ, စိလီၤ. ယလွံၢ်ဒုးတၢ်န့ၣ်ဒံးဖးန့ၣ်, ဖးန့ၣ်, ဝံၣ်မး. ဝဲခွဲးသူခွဲးဃ့ဒီပုၢ်ဝဲၢ်, နမူမး ဝံၣ်မးနီၤ. ဖးန့ၣ်လီၤဝဲ, ဝံၣ်ဝံၣ်ကးကးဝဲ, သးဝဲတန့ၢ်လၢတကးဟုၣ်နီၤ, လဲၤကၠီလီၤနီၤ. အမံၤဝဲတဲအီၤ မူကသးဝံၣ်ကလၢ အီၣ်တဘျဲဘၣ်ဒီပုၢ်ဝဲၢ်, ပှၤလၢအၢပှၤအံၣ်နၢပှၤသးပှၢ်တဲဝဲဒၣ်, နီၢ်ခုမိၢ်နီၤ, မ့ၢ်ပှၤဘူးဘၣ်ယၤမးတဲလၢလၢအၢမးဒီး မ့ၢ်ပှၤမ့ၢ်အိၣ်ဘူးမးတဲလၢဒိတၢ်ဂ့ၤလီၤ မ့ၢ်ခုမိၢ်, နပာ်ဒီးဝဲဒၣ်, နပာ်မုၢ်ထံထံအီၤမ့ၢ်ထံအီၤ, မ့ၢ်ဧါ, မုၢ်တၢ်ဟဲန့ၣ်, ယတၢ် ပပလီၤအါမုၢ်တၢ်တစးဃီ ပတပလီၤအါတၢ်မုၢ်ဒီး, တၢ်လီၤဒီးပ အဒီးမ့ၢ်တလဲအါစ့ဘၣ်, တၢ်သ့ဒ်သိးလီၤဒီး ထံခါဒီး အဟီလံမဲ, မ့ၢ်တဟီဘၣ်ဒီးဝံၣ်သံနီၤ, အဟီဒိၣ်ကဲးနီၤ, နမၤလၢမၤဆါလၤဘၣ်အီၣ်သံသိအဝံၣ်ဧါ, ယက့ၤဒိၣ်ဝဲခံပၤ, တၢ်နၢ်ပၤနီၤ, မ့ၢ်ဒီးပှၤတပၤယဲဒီး, အမ့ၢ်ခံဘိယဲနၤတဘိနီၤ, အခီခံပၤ, ခီဒ့နီၤ အီၣ်ဝံၤ, ခီဒ့အီၣ်ဝံၤ, နီၢ်ပှဲၤသီသီလၢ်, ပှဲၤသီသီလီၤသ့မး, ခီဒ့ပၤမ့ၢ်ခံဘိ, ခံပၤ ဝံၣ်မး, ဝံၣ်မးဘဲမး, ကီၢ်ဟုနီၢ်ဘၣ်လၢနီၢ်ဒိၣ်, အမုၢ်တၢ်ဟဲန့ၣ်လဲၣ်, ခါတပ့ၢ်ဘၣ် နီၢ်ဒိၣ်ခါတရံး, မၤလၢအံၤတၢ် ဝံၣ်လၢတ့ကျးလီၤဝဲ, ဖးန့ၣ်, တၢ်ဒီး, တၢ်ကမၤဆါလၤတဒ့လီၤ, တၢ်တလဲၤဘၣ်, တၢ်ဒုးအၢ, ခုမနီၤ, လဲၤဒီးခီမီ, ယထံၣ်ညါအီၣ်ဝဲဒီး, ကူၣ်တ့ဝဲ, ယအီၣ်တ့သိအီၣ်ဝံၣ်ဘၣ်, နအီၣ်ဒီးတၢ်ကျါနၤလဲၣ်မး ပာ်န့ၣ်နၤ, အီၣ်မူသးဘ့ၣ်ဒီးနၤ, အီၣ်မူလၢယုၢ်ညၣ်, ဝံၣ်ဝံၣ်ဒီးကးကးတဘီဂီၢ်ဒီးဖဲ, ဝံၣ်မး, အီၣ်မ့ၤဒဲး, အီၣ်မ့ၤဒဲး, တသ့ဒ်ဒီးသးသွံလၢပှဲၤဖးဝံၣ်, နဘ့ၣ်ပျဲဒီးပနီၣ်ကျဲဆံဖျၢၣ်နီၤ, အဝဲဆံ, တၢ်မ့ၢ်အဟီနီၤ, အထံလီၤနီၤ, မ့ၢ်သ့ၣ်တဟီနီၤ, ဝံၣ်တပှၢ်ဂၤန့ၣ်ဒီပုၢ်ဝဲၢ်, ဝံၣ်ဒၣ်လၢဖးန့ၣ်န့ၣ်ဒီး နီၢ်ဒံးတၢ်သ့ၣ်ဒံး, ထိၣ်နအီၣ်ဘၣ်ဒီးယကး ဘဲမး, ဒီပုၢ်ဝဲၢ်နီၣ်ဘၣ်ယၤဃီ, sorry ဒီပုၢ်ဝဲၢ်, အမ့ၢ်ဒီးနီၤ, ဝံၣ်မးဘဲမး, ဝံၣ်ဒီးတ့ကျးဒီပုၢ်ဝဲၢ်, ဝံၣ်ဖးန့ၣ်ဖးန့ၣ်ညါ, ဝံၣ်တပှၢ်, ဝံၣ်ဝံၣ်ကးကးယဲလီၤနီၤ ဃုမနီၤ, တဝီဝါဒုးလီၤတ့ကျး ဃုအီၣ်မ့ၢ်တပှၢ်ဒီပုၢ်ဝဲၢ်တၢ်ဂီၤညါ, စးလၢဃုအီၣ်ယုၢ်ဒုးတန့ၢ်လၢၤဘၣ်ဖးယံာ်လံနီၤ ဃုမနီၤ, တဘျီတဒု, တဘျီတဒုနီၤ, ခီညါဘၣ်ညီတီၤယဲ, တၢ်ခီဒုးတၢ်တလိၣ်န့ၣ် ပတလဲၤနီတဘျီယဲဘၣ် တၢ်လူၢ်ဖျၢၣ်န့ၣ်နီၤ, လဲၤတဘျီဒံးနီၤ, လဲၤတဘျီတဘၣ်တီၤယဲနီၤ, တၢ်တိၢ်ဝဲကဘၣ်, တၢ်တိၢ်ဘျီကဲတၢ်ခဲလီၤဒီးတၢ်သဘံ ဝံၣ်မးဒီပုၢ်ဝဲၢ် ဝံၣ်လီၤတ့ကျးလီၤတနံၤညါ, ကွၢ်တၢ်အီၣ်တၢ်အီဒီပုၢ်ဝဲၢ် တၢ်ဒိးတၢ်လၣ်နီၤ ကျးနၤ အီၣ်တၢ်ဒံး မၤစၢၤလၢတဒ့, ဘၣ်ဒီးအကဲ တၢ်သဘံသိးဒီးသးသွံလၣ်ကျးနၤ, ဒုးညါကျးနၤ, မူတိတကျိးကျးနၤ, တၢ်သဘံပိာ်ဖီဝါကျးနၤ, ဝံၣ်ဖးန့ၣ် ဒီပုၢ်ဝဲၢ်တနံၤညါ ဝံၣ်လီၤတ့ကျးဝံၣ်ကးကး ဝံၣ်မုာ်မးနီၤ ဆိကမိၣ်နီၤ, ဖးန့ၣ်လီၤမ့ၢ်ယၤ, ကးဆိကမိၣ် ကဲ ဒီပုၢ်ဝဲၢ်နီၤ တနံၤညါဃုအီၣ်ဃုအီမုာ်မးအီၣ်ဝံၤလံနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီန့ၣ်ဒီးပှၤစၢမုၢ်ခိၣ်နီတစဲးဒီး ဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၣ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.